မ့ၢ်တၢ်တခါလၢ ပဝဲသ့ၣ်တဖၣ် ပအဲၣ်ဒိးမၤလိသကိးအီၤဒ်သိးပကမၤန့ၢ်ဒၣ်ကစၢ်ယွၤအတၢ်အၢၣ်လီၤအီလီၤစ့ၢ်ကီးန့ၣ်လီၤ. ကဲ ပကကွၢ်ဝဲဒၣ်လၢလံာ်စီဆှံအလီၢ်လံၤအကတၢၢ်, လံာ်စီဆှံအလီၢ်လံၤအကတၢၢ်တကဘျံး အိးထီၣ်လံအပှၤလၢလံာ်စီဆှံလီၢ်လံၤ, မ့ၢ်ပာ်တဲအသီတကျါဒီး တၢ်ကီတၢ်ခဲအိၣ်တစဲး, လံာ်စီဆှံအလီၢ်လံၤဒီးလံာ်စီဆှံအသီ, သုကွၢ် သုသးကွၢ်အိၣ်ပှဲၤကဘျံးလဲၣ်. လံာ်စီဆှံအလီၢ်လံၤဒီးအသီဖဲ, အလီၢ်လံၤဒီးကခီဆူအသီန့ၣ်အိၣ်ပှဲၤကဘျံးလဲၣ်. အိၣ်လီၤတကဘျံးလီၤ. အိၣ်လီၤတကဘျံးလီၤ. လံာ်စီဆှံအလီၢ်လံၤ ကခီဝဲဒၣ်ဆူအသီန့ၣ် အိၣ်ဝဲဒၣ်တကဘျံးလီၤ, တကဘျံးလီၤ. ဘၣ်ဆၣ် တၢ်တကဘျံးန့ၣ်န့ၣ် ယံာ်ဝဲဒၣ်အနံၣ် 400, ယံာ်ဝဲဒၣ်အနံၣ် 400, ဆိကမိၣ်ဝဲဝဲဒ်ပတပာ်သူၣ်ပာ်သးဧၢ, တၢ်တကဘျံးလီၤ. ဒီးအနံၣ် 400 အဂ့ၢ်ဒီးမတၤမးလဲၤတကွံာ်အီၤ, အနံၣ် 400 တခါလဲၤမတၤမးတကွံာ်အီၤဂ့ၢ်. အဃိန့ၣ် လၢခံကတၢၢ်ပသးကွၢ်တၢ်လၢ လံာ်စီဆှံလီၢ်လံၤအပူၤန့ၣ် တၢ်ကတိၤလၢ ကစၢ်ယွၤကတိၤတၢ်ဒီးပှၤလၢလီၢ်ခံကတၢၢ်, ဖဲဝံမၤလကံဒီးပာ်ကတီၢ်ဝဲဒၣ်လံာ်စီဆှံဖျဲၣ်န့ၣ် မၤလကံအဆၢဒိၣ် 4 အဆၢဖိ 5, ဒီးကတၢၢ်လီၤ. တတဲတ့ၢ်အီၤပှၤတၢ်နီတမံၤအီၤ, ပာ်ကတီၢ်ဝဲဒၣ်ဒ်န့ၣ်. အဃိန့ၣ် 5 ဒီး 6 န့ၣ် သးဖးစၢ်ကွၢ်, တဲဝဲဒၣ်ဒ်လဲၣ်. ယွၤအမုၢ်တနံၤ လၢအဒိၣ်ဒီး လၢအမၤပျံၤတၢ် တချုးဘၣ်ဒံးဘၣ်ဒီး, ယကမၢလီၤဝံအ့လံယၤဆူသုအိၣ်, ဒီးဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး, ကဘိးဃာ်ပၢ်အသးဆူအဖိအအိၣ်, ဒီးဖိအသးဆူပၢ်အအိၣ်လီၤ. ကတၢၢ်လၢတၢ်သူၣ်ဒိၣ်သးဖျိးမ့ၢ် ကတၢၢ်ဝဲဒၣ်လၢတၢ်ကတိၤမုာ်မုာ်ဖိလဲၣ်. ဒီးသုဖးပသူၣ်ဒိၣ်သးဖျိးပာ်န့ၣ်သုကွၢ်, မုာ်ထဲအံၤဒီးတမုာ်ဘၣ်သု, ဆိကမိၣ်ကွၢ်မး, ယွၤအမုၢ်တနံၤလၢအဒိၣ်ကဟဲဝဲဒၣ်လီၤ. တၢ်လံာ်စီဆှံလီၢ်လံၤကတၢၢ်န့ၣ် ဖဲန့ၣ်ပှၤလၢအဖးလံာ်စီဆှံလီၢ်လံၤအသီကတၢၢ် အိ တၢ်တခါမုာ်နၤလဲၣ်. ယွၤအမုၢ်တနံၤလၢအဒိၣ်ဒီးလၢအမၤပျံၤတၢ်န့ၣ် တချုးဘၣ်ဒံးဘၣ်ဒီးကစၢ်ကတဲာ်ကတီၤတၢ်မနုၤလဲၣ်. ယကမၢလီၤဝံအ့လံယၤ ပှၤဒ်ဝံအ့လံယၤ လၢသုအိၣ်, ဒီးဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး, ကဘိးဃာ်ပၢ်အသးဆူအဖိ, အဖိအသးဆူပၢ်လီၤ. မုာ်ပသ့ၣ်အီၤ, တၢ်ကတိၤတခါမုာ်ပသ့ၣ်အီၤ, ဒီးလံာ်စီဆှံအလီၢ်လံၤန့ၣ်ကတၢၢ်ဘၣ်အသး လီၤဖဲန့ၣ် တၢ်မနုၤမၤသးလဲၣ် မတၤမၤလဲၣ်တသ့ၣ်ညါလၢၤ. ဘၣ်ဆၣ်ဒ်သိးမုၢ်ကပတဲသုဘၣ်မလဲၣ် ယံာ်ဝဲဒၣ် အနံၣ် 400, အနံၣ် 400 တခါအံၤန့ၣ် မတၤမၤလဲၣ် တၢ်ဂ့ၢ်လဲၣ်တအိၣ်ဖျါလၢၤ. ဘၣ်ဆၣ် ပထံၣ်ဘၣ်ဝဲဒၣ်တုၤအနံၣ် 400 ပှဲၤထီၣ်ဘျီန့ၣ် ကဲကွၢ်လၢလံာ်စီဆှံအသီ စးထီၣ်ဝဲဒၣ်လၢ တၢ်မနုၤအတၢ်လီၤစၢၤလီၤသွဲၣ်လဲၣ်. မ့ၡံယၤ အတၢ်ဟဲလီၤစၢၤလီၤသွဲၣ်မ့ၢ်ဧါ. စီၤအနံၣ် 400 ဖဲန့ၣ်န့ၣ် ကစၢ်တမၤတၢ်နီတမံၤဧါ. အနံၣ် 400 ဖဲန့ၣ်န့ၣ် ကစၢ်ယွၤမၤတၢ်မနုၤလဲၣ်. ဒီးဘၣ်မနုၤအဃိ ဘၣ်ယံာ်ဟဲအနံၣ် 400 ထဲအံၤလဲၣ်. နါစိၤ ပတဆိကမိၣ်ဘၣ်. အဃိတနံၤအံၤန့ၣ် ပကဆိကမိၣ်သကိးဝဲဒၣ် အနံၣ် 400 လၢ တၢ်ဘၢၣ်စၢၤအံၤန့ၣ် ပဝဲသ့ၣ်တဖၣ် တၢ်မနုၤမၤအသးလဲၣ်. ဒီးလၢအနံၣ် 400 အံၤန့ၣ် ဘၣ်မနုၤအဃိ ကစၢ်ယွၤအတၢ်ကတိၤသ့ၣ်တဖၣ် ဘှံးဝဲဒၣ် ဒီးတၢ်တသီၣ်တၢ်တသဲဘၣ်လဲၣ်န့ၣ် ကညါပကဆိကမိၣ်သကိး. ကဲဆိကတၢၢ်လၢတချုးပမၤလိဒံးဘၣ် အနံၣ် 400 အဂ့ၢ်ဒံးဘၣ်ဒီး ပှၤအံၣ်စရ့လးဖိသ့ၣ်တဖၣ် ဘၣ်ကဲကုၢ်အနံၣ် 430 န့ၣ် ပစးနၢ်ဟူဘၣ်လီၤလၢအလီၢ်ခံလီၤတမ့ၢ်ဧါ. လၢမဲာ်ညါအနံၣ်သ့ၣ်တဖၣ်န့ၣ် ပှၤတသ့ပာ်သး အဝဲသ့ၣ်လၢ တတဲဘၣ် တတဲဘၣ် တတဲဘၣ်. ဘၣ်ဆၣ်တုၤလၢ အနံၣ် 430 နးဒီးနးဒီးနးဒီး ဖဲန့ၣ်မး ပသးသ့ၣ်ညါဝဲဒၣ် တၢ်တခါအံၤလၢ ကစၢ်ယွၤကမၤထူၣ်ဖျဲးအဝဲသ့ၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်ဂ့ၢ်အိၣ်ဝဲဒၣ် လၢတၢ်ဂ့ၢ်တနီၤနီၤဖီခိၣ်န့ၣ် ကစၢ်ယွၤန့ၣ်မၤသးဒ်သိး တကတိၤတၢ် ဘၣ်မနုၤအဃိတကတိၤတၢ်လဲၣ်. အဃိန့ၣ် ပကကွၢ်သကိးလၢတၢ်ဘၢၣ်စၢၤဖဲအံၤ တၢ်လၢအနံၣ် 400 လၢပကဆိကမိၣ်သကိးအန့ၣ်တက့ၢ်. ဆိဒီးန့ၣ် မုၢ်ကပတဲဝဲဒၣ် အနံၣ် 400 လၢအိၣ်လီၤတူၢ်တူၢ် လၢတၢ်မနုၤမးတသီၣ် တၢ်မနုၤမးတသဲဘၣ်အံၤန့ၣ် ပထံၣ်ဘၣ်ဒၣ်တၢ်စံၣ်စိၤတဲစိၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကိးဒၣ်လၢတၢ်ဘၢၣ်စၢၤအကတီၢ်, တၢ်ဘၢၣ်စၢၤအကတီၢ်န့ၣ် မတၤမးတသ့ၣ်ညါ တၢ်မနုၤကဟဲကဲထီၣ်သးလဲၣ်, မတၤမးတသ့ၣ်ညါ တၢ်ကမၤအသးလဲၣ်ဘၣ်. ဘၣ်ဆၣ် ပထံၣ်ဘၣ်ဝဲဒၣ် လၢစိၤဒ်န့ၣ် လဲၤခီဖျိဝဲဒၣ်စိၤဃုစိၤန့ၣ်လီၤ. လၢတၢ်ဘၢၣ်စၢၤဖဲန့ၣ် စိၤသ့ၣ်တဖၣ် လၢပဝဲသ့ၣ်တဖၣ် ပကဘၣ်သ့ၣ်ညါ စိၤတၢတစိၤ လၢပဝဲသ့ၣ်တဖၣ် ပကဘၣ်သ့ၣ်ညါဒ်မ့ၢ်ဒၣ် ပၢၡါ, ပှၤပၢၡါသ့ၣ်တဖၣ်ပၢဝဲဒၣ်အစိၤန့ၣ်လီၤ. ပၢၡါပၢတၢ်ဖဲ BC အခီပညီန့ၣ် BC န့ၣ် တချုးလၢကစၢ်ခရံာ်ဟဲအိၣ်ဖျဲၣ်ဘၣ် 397 နံၣ်, တုၤဝဲဒၣ်လၢ 336 နံၣ်န့ၣ် ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤ ဘၣ်တၢ်စိာ်ထီၣ်ကွံာ်အီၤ ဒ်ကုၢ်ယံာ်ဝဲဒၣ် 61 နံၣ်န့ၣ်လီၤ. အမ့ၢ်ဝဲဒၣ် ဆၢကတီၢ်လၢပၢၡါပၢတၢ်ခီဖျိ လၢပဝဲသ့ၣ်တဖၣ် ပနၢ်ပၢၢ်ဝဲဒၣ် ပှၤလီၤဆီဒၣ်တၢ် လၢပၢၡါပၢတၢ်အစိၤန့ၣ် အဝဲသ့ၣ်ပၢတၢ်ဖဲန့ၣ်ဆၢကတီၢ်န့ၣ် ပမ့ၢ်ကွၢ်လၢ BC 425 ပၢၡါ Emperor အဝဲသ့ၣ်ပၢတၢ် ဒီးဖဲအဝဲသ့ၣ်ပၢတၢ်ဒီးပထံၣ်ဘၣ်လၢဖဲ BC 605 န့ၣ် တၢ်မၤအသးလၢ ပှၤလၢအဘၣ်လဲၤကဲကုၢ်လၢဘၤဘူၤလိၣ်သ့ၣ်တဖၣ် အဝဲသ့ၣ်တဖၣ်ဟဲက့ၤထူၣ်ဖျဲးဝဲဒၣ်တနီၤ လၢဖဲန့ၣ်အကျါန့ၣ် မတၤပာ်ဝဲဒၣ်လဲၣ်န့ၣ် ပထံၣ်ဘၣ်ဝဲဒၣ်လၢ ဝံယဃ့းစက့လး ဒီးဝံဒၤနံးယ့လးသ့ၣ်တဖၣ်ပာ်ဝဲဒၣ် လၢအဝဲသ့ၣ်တဖၣ်အတၢ်ထူၣ်ဖျဲးန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် လၢတစိၤဘၣ်တစိၤ ယွၤအပှၤဂီၢ်မုၢ်သ့ၣ်တဖၣ် ဘၣ်တၢ်စိာ်မၢကဲကုၢ်အီၤ လၢစိၤဆၢကတီၢ်ဒ်န့ၣ်န့ၣ်လီၤ. အဃိန့ၣ် ပကထံၣ်ကဒီးဝဲဒၣ် ဖဲပၢၡါဝံၤဘျီန့ၣ် ဟဲလၢ Greek, Greek သ့ၣ်တဖၣ်ပၢတၢ် ဖဲ BC 336 ဒီးတုၤဝဲဒၣ်လၢ 323 ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်လဲၤကဲကဒီးဝဲဒၣ် ပှၤ Greek ဖိသ့ၣ်တဖၣ် အတၢ်စိာ်မၢကဲကုၢ်အီၤ ယံာ်ဝဲဒၣ် 13 နံၣ် လၢခံန့ၣ်မတၤလဲၣ် အဲၤကူပတူးန့ၣ် အပတဲညီလီၤဘၣ်ဆၣ် မ့ၢ်တၢ်တခါနမ့ၢ်ဖးကွၢ်န့ၣ် အိၣ်ပသ့ၣ်ဖးထီ, နဃုသ့ၣ်ညါ, နဖးဒီနွံတမ့ၢ်ကတၢၢ်, တၢ်အနံၣ် 400 စှၤညါန့ၣ်, စီၤလၢခံန့ၣ် Egypt ပှၤအဲၤကူပတူးဖိသ့ၣ်တဖၣ် စိာ်ကွံာ်အီၤဒီးအဝဲသ့ၣ်တဖၣ်, ဒီးပထံၣ်ဘၣ်လၢ BC 323 နံၣ် တုၤလၢ 198 BC ယံာ်ဝဲဒၣ် 125 နံၣ်, ပမ့ၢ်ကွၢ်အဝဲသ့ၣ်တဖၣ်လဲၤအိၣ်ဘၣ်လၢအဲၤကူပတူးအဖီလာ်ဒ်ယံာ်ဝဲဒၣ်တစဲး, ဒီးအံၤမ့ၢ်ဝဲဒၣ်တၢ်စံၣ်စိၤတဲစိၤအိၣ်ဖျါန့ၣ်လီၤ. လၢခံ ပှၤလၢအစိာ်မၢကဲကုၢ်ဒီးအဝဲသ့ၣ်တဖၣ်တဖုန့ၣ် မ့ၢ်ဝဲဒၣ်ပှၤစူရံယါ, အဝဲသ့ၣ် BC 198 တုၤလၢ BC 165 ဘၣ်တၢ်စိာ်မၢကဲကုၢ်ဝဲဒၣ်ယံာ် 33 နံၣ်, ဒီးလၢခံတဖုန့ၣ် ပကထံၣ်ဘၣ်လၢ Maccabee, တၢ်လၢ Maccabee န့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် လၢပလံာ်စီဆှံပူၤဒုး တအိၣ်ဘၣ်. ဘၣ်ဆၣ်မ့ၢ်ကွၢ်လၢ Roman Catholic အလံာ်စီဆှံပူၤန့ၣ် အဝဲသ့ၣ်တဖၣ်အိၣ်ဝဲဒၣ်. တၢ်လၢ Maccabee န့ၣ်မ့ၢ်ဒၣ်ပှၤသးပှၢ်တဂၤ လၢအံၣ်စရ့လးအခိၣ်နၢ်အကျါ, အဝဲအိၣ်ဒီးအဖိခွါယဲၢ်ဂၤ, အိၣ်ဒီးအဖိခွါယဲၢ်ဂၤန့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ထီဒါဝဲဒၣ် Syria, ထီဒါဝဲဒၣ် Syria ဒီးပထံၣ်ဘၣ်လၢ ပှၤအါဂၤဘၣ်သူၣ်ဘၣ်သးအီၤ, ဒီးဖဲ Maccabee ပၢတၢ်အစိၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ထောက်ခံဝဲဒၣ် အကြီးအကျယ် လၢအတၢ်တီခိၣ်ရိၣ်မဲအံၤ, ဒီးပကထံၣ်ဘၣ်ဒၣ်ဒုးထူၣ်ဖျဲးဒၣ်ပှၤအံၣ်စရ့လး, ဒီးပထံၣ်ဘၣ်လၢအဝဲဒၣ် အိၣ်ဒီးတၢ်ပၢတၢ်ပြးဖဲန့ၣ် ယံာ်ဝဲဒၣ် 102 နံၣ်, လၢမ့ၢ်ကဘံအစိန့ၣ်လီၤ. ဒီးလီၢ်ခံကတၢၢ်ဒ်မ့ၢ်ဒၣ် ရိမ့ၤ, ရိမ့ၤ BC 500, BC 63, BC မ့ၢ်ကဘံပၢတၢ်န့ၣ် ယဲဒၣ် 59 နံၣ်, ဒီးမ့မ့ၢ်လၢ ရိမ့ၤပၢတၢ်ဖဲန့ၣ်န့ၣ် ပကထံၣ်ဝဲဒၣ်လၢ မ့ၢ်ဒၣ် BC 63 တုၤလၢ BC 4, ပမ့ၢ်ကွၢ်ဝဲဒၣ် BC 4 ဘျီန့ၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်, ဒီးပှၤသးမၤဝဲဒၣ်လၢအဆၢကတီၢ်ဖဲန့ၣ်ဒ် မ့ၢ်ဝဲဒၣ် AD အဆၢကတီၢ်လံန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ခၢၣ်သးအဆၢကတီၢ်ဖဲန့ၣ်န့ၣ် ပှၤတနီၤတဲဝဲဒၣ် ကစၢ်ယွၤအကလုၢ်ကထါသ့ၣ်တဖၣ်ဘၣ်မနုၤအဃိ ကစၢ်ယွၤတကတိၤလၢၤတၢ် ဒ်သိးစီၤမိၤၡ့, ဒ်သိးစီၤစံၣ်ညီၣ်ကွီၢ်, ဒ်သိးစီၤယိၤၡူသ့ၣ်တဖၣ်လဲၣ်. ဆၢကတီၢ်ဖဲန့ၣ်န့ၣ် ပှၤတနီၤဒ်တဲဝဲဒၣ် မ့ၢ်ဝဲဒၣ်အဖီၣ်ခီၣ်ဖးလၢပကိးဝဲဒၣ် ကျမ်းပဲ့ သ့ၣ်တဖၣ်အဆၢကတီၢ်န့ၣ်လီၤ. ဘၣ်ဆၣ် တၢ်လၢပအဲၣ်ဒိးဒုးနၢ်ပၢၢ်ဝဲဒၣ် တၢ်ဆၢကတီၢ်အိၣ်ဘှံးဝဲဒၣ်ထဲန့ၣ်ဘၣ်ဆၣ် ကစၢ်ယွၤဒုးတအိၣ်ဘှံးဘၣ်. ပထံၣ်ဘၣ်လၢ တၢ်ကတဲာ်ကတီၤ လၢလံာ်စီဆှံအလီၢ်လံၤလၢအဝံၤဝဲဒၣ်လၢလံာ်မၤလကံတဲဒၣ် ယွၤအမုၢ်တနံၤလၢအဒိၣ်ကဟဲဝဲဒၣ်လီၤ. ဖဲန့ၣ်န့ၣ် တချုးလၢယွၤအမုၢ်တနံၤအံၤဟဲဒံးဘၣ်န့ၣ် ယကမၢလီၤမတၤလဲၣ်. ဝံအ့လံယၤဆူသုအိၣ်လီၤ. ဆိဒီးန့ၣ်နကွၢ်န့ၣ် လံာ်စီဆှံပအိၣ်ဒၣ်တကလိၤလီၤ. ဘၣ်ဆၣ်ဖဲန့ၣ် တၢ်လၢအမၤအသးဖဲန့ၣ် ပကထံၣ်ဘၣ်ဝဲဒၣ်လၢတၢ်စီၤယိၤဟၣ် ဟဲပၢၢ်ထီၣ်ဝဲဒၣ် လၢလံာ်စီဆှံအသီပူၤ, ဒီးပှၤတနီၤဆိကမိၣ်လၢတၢ်ဘျဲၣ် ဝံအ့လံယၤစ့ၢ်ကီးလီၤ. ဒီးဖဲန့ၣ်န့ၣ် တၢ်လၢဝံ လၢတၢ်စီၤယိၤဟၣ် ဟဲပၢၢ်လီၤဝဲဒၣ်, ဒီးတၢ်လၢအဝဲဒၣ်တဲဝဲဒၣ်အဆိကတၢၢ်န့ၣ် ပကွၢ်ဖဲမးသဲအဆၢဒိၣ် 3 အဆၢဖိ 1 တုၤလၢ 3 ဖဲန့ၣ် ပကထံၣ်ဘၣ်ဝဲဒၣ် အဝဲတဲဝဲဒၣ်တၢ်မနုၤလဲၣ်. ဆိဒီးတၢ်ဘၢကဝီၤ 400 အံၤန့ၣ် ကစၢ်ယွၤမၤဝဲဒၣ်တၢ်မနုၤလဲၣ်, ကတဲာ်ကတီၤတၢ်မနုၤလဲၣ်, ဒီးတၢ်မနုၤဟဲအိၣ်ဖျါထီၣ်လဲၣ်န့ၣ် ပကထံၣ်ဘၣ်ဝဲဒၣ်ဖဲအံၤန့ၣ်လီၤ. တဲဝဲဒၣ်ဒ်လဲၣ်, ဒီးတၢ်လၢမုၢ်နံၤတဖၣ်န့ၣ် တၢ်ဘျၢတၢ်စီၤယိၤဟၣ်ဟဲဝဲ, ဒီးစံၣ်တဲၤတဲလီၤတၢ်လၢယူဒၤအပှၤဂီၢ်မုၢ်ကနၢ, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်, အဂ့ၢ်ဒ်အံၤ. ဆိဒီး ဝံမၤလကံန့ၣ် ဒုးသ့ၣ်နီၣ်ယွၤအမုၢ်တနံၤ တချုးဟဲန့ၣ် ပှၤကဟဲဝဲဒၣ်တဂၤ လၢကဟဲတဲဝဲဒၣ်တၢ်မနုၤလဲၣ်, ဘၣ်ဃးဒီး တၢ်ပီၢ်ယၢ်လီၤက့ၤသး, လၢတၢ်ကအိၣ်ကတဲာ်ကတီၤက့ၤသး, လၢမုၢ်နံၤအၢသီအံၤ ပှၤသုတလဲၤနုာ်ဘၣ်, ဒီးပှၤသုတလဲၤဘၣ်တဂ့ၤအဂီၢ်န့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤအသိးပှၤလၢစံၣ်တဲၤတဲလီၤတၢ် ပကထံၣ်ဘၣ်ဒၣ်ဘျၢတၢ်စီၤယိၤဟၣ် အဝဲဒၣ် ဟဲလီၤဝဲဒီး တၢ်ကတိၤလၢအဝဲဒၣ်ကတိၤဒ်တၢ်မနုၤလဲၣ်, ပီၢ်ယၢ်လီၤက့ၤသုသးတက့ၢ်. ဆိန့ၣ် တၢ်လၢပနၢ်ပၢၢ်အံၤန့ၣ် မူခိၣ်အဘီအမုၢ်ဘူးထီၣ်လံ, လၢအစံးပဝဲသ့ၣ်တဖၣ်အံၤန့ၣ် မ့ၢ်ဒၣ် ကစၢ်အမုၢ်တနံၤ, ကစၢ်အမုၢ်တနံၤ လၢပဝဲသ့ၣ်တဖၣ် ပှၤကိးဂၤဒဲးဃ့ၢ်ထူၣ်ဖျဲးဝဲဒၣ်တသ့လၢအမ့ၢ်ဒၣ် တၢ်စံၣ်ညီၣ်အမုၢ်တနံၤန့ၣ်လီၤ. အဃိန့ၣ် အဆၢဖိ 3 န့ၣ်တဲလဲၣ်, အဂ့ၢ်ဒ်အံၤ, ပှၤတဂၤန့ၣ် မ့ၢ်ပှၤလၢဝံယၡါယၤကတိၤတၢ် လၢအဂ့ၢ်ဒီးစံးဝဲဒၣ်, တၢ်အကလုၢ်သီၣ်ထီၣ်လၢပှၢ်မုၢ်ကနၢ ကတဲာ်ကတီၤက့ၤ ယွၤအကျဲန့ၣ်တက့ၢ်. ဆိဒီးတၢ်လၢဝံအ့လံယၤ ဟဲတဲဝဲဒၣ်, အဝဲတမ့ၢ်ဟဲတဲဝဲဒၣ် နါစိၤ ဟးတဲနါစိၤ, တၢ်လၢအဝဲတဲဝဲန့ၣ် လၢအပူၤကွံာ် ဝံယၡါယၤပအိၣ်ယံာ်ဒံးအနံၣ် 600 ဃၣ်ဃၣ်, ဆိပထံၣ်ဘၣ်တၢ်မနုၤလဲၣ်, လၢဝံယၡါယၤ အတၢ်ကတိၤလၢအတဲဝဲဒၣ်မုၢ်တနံၤန့ၣ်ဘၣ်မနုၤလဲၣ်, ပှၤကအိၣ်ဝဲဒၣ်တဂၤ လၢအဝဲဒၣ်ကဟဲကတဲာ်ကတီၤဝဲဒၣ် ယွၤအကျဲ လၢအဝဲဒၣ် ကစၢ်ယွၤအကျဲလၢ အဝဲဒၣ်ကဟဲကတဲာ်ကတီၤဆူဝဲဒၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဒီးခံခါတခါလၢအဝဲတဲန့ၣ် မၤလိာ်အကျဲမုၢ်တဖၣ်န့ၣ်တက့ၢ်. ကဲပကွၢ်စး ယၡါယၤအဆၢဒိၣ် 40 အဆၢဖိ 3 မ့ၢ်တဲ, ယၡါယၤအဆၢဒိၣ် 40 အဆၢဖိ 3 န့ၣ် ပကထံၣ်ဘၣ် တၢ်လၢပဝဲသ့ၣ်တဖၣ် ကစၢ်အကလုၢ်ကထါအိၣ်ဃာ်ဝဲဒၣ်အသး, ဒီးလၢကစၢ်အကလုၢ်ကထါတဲဝဲဒၣ်အံၤန့ၣ် လဲၤစးထီၣ်က့ၤအသးလၢလံာ်မးသဲ ပကထံၣ်ဘၣ်ဝဲဒၣ်န့ၣ်လီၤ. ကဲ ယၡါယၤအဆၢဒိၣ် 40 အဆၢဖိ 3 တဲလဲၣ်, တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢန့ၣ် ကတဲာ်ကတီၤယွၤအကျဲ လၢမံခိၣ်အသိးလးန့ၣ် မၤလိာ်ကျဲမုၢ်တဘိလၢပကစၢ်အဂီၢ်န့ၣ်တက့ၢ်. ဒီးမံစဲးဖးတဲလဲၣ်, ကယဲၢ်ကစၢၢ်ကဆူး တၢ်ကမၤထီၣ်ထီဝဲ, ကယဲၢ်ကစၢၢ်ကလိ ဒီးတၢ်စိခိၣ်န့ၣ် တၢ်ကမၤလီၤပၢၢ်, ဒီးတၢ်အက့ၣ်ကမၤဘျၢထီၣ်က့ၤ, ဒီးတၢ်အလီၤထီၣ်စိလီၤနုာ်တဖၣ်န့ၣ် ကဘၣ်ဃုလိာ်အသး, ဒီးယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်ဝဲတပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. အဃိပကထံၣ်ဘၣ်ဝဲဒၣ် နီၢ်စီၤယိၤဟၣ် အဝဲဒၣ်အတၢ်အိၣ်မူန့ၣ် မ့ၢ်ပှၤတဂၤလၢကူသိးဝဲဒၣ်ကီၤလၤအူအဆူၣ်, ဒီးအိၣ်ဒၣ်လၢပှၢ်လၢ်ကျါလီၤ. ဒီးတၢ်အီၣ်လၢအဝဲအီၣ်ဒ်မ့ၢ်ဒၣ်မလဲၣ်, အဝဲဒၣ်အီၣ်ဝဲဒၣ်န့ၣ်မ့ၢ်ဒၣ်ဒွဲၣ်, ဒီးကနဲမံၤအစီလီၤ. အဝဲဒၣ် သိးဃာ်ဝဲဒၣ်အယီၤတကိး, ဒီးတၢ်ဖံး, ဒီးအဝဲအိၣ်ဒၣ်လၢပှၢ်လၢ်ကျါ, ဒီးတၢ်လၢအဝဲဒၣ်ဟဲဝဲဒၣ်, ဒီးတၢ်လၢအတဲဝဲန့ၣ် ပကကွၢ်ဖဲ မးသဲအပူၤလီၤ. ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲတၢ်မလဲၣ်, 4 ဆၢဖိ 17 အံၤန့ၣ်တဲဝဲဒၣ်ဒ်လဲၣ်. ဖဲအံၤန့ၣ် ပကစၢ်ခရံာ် အဝဲဒၣ်ပိာ်ထွဲထီၣ်အံၤ 4:17 တဲဝဲဒၣ်ဒ်လဲၣ်. ယ့ၣ်ၡူးစံၣ်တဲၤတဲလီၤတၢ်, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံ. အဃိပထံၣ်ဘၣ်ဝဲဒၣ် တၢ်မၤအသး လၢလံာ်မၤလကံ အဝဲဒၣ်ပာ်ဖျါဝဲဒၣ် ယွၤအမုၢ်တနံၤတချုးဟဲန့ၣ် ကစၢ်ယွၤကမၢလီၤဒၣ်ပှၤလၢကဟဲမၤလိာ်က့ၤကျဲ. အဆၢဖိ 6, ဖဲဝံမၤလကံအဆၢဒိၣ် 4 အဆၢဖိ 6 န့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်, ဒ်သိးယသုတဟဲတီၢ်ထံဧိၤကီၢ်ဧိၤလၢတၢ်ဆိၣ်အၢတဂ့ၤဒီး ကဘိးဃာ်ပာ်အသးဆူအဖိအအိၣ်, ဒီးအဖိအသးဆူပၢ်အအိၣ်လီၤ. အခီပညီန့ၣ် တၢ်လၢပထံၣ်ဘၣ်အံၤ မ့ၢ်တၢ်တခါလၢအလၢထီၣ်ပှဲၤထီၣ်ဝဲဒၣ်, ဒီးမ့ၢ်တၢ်တခါလၢ ပဝဲသ့ၣ်တဖၣ် လံာ်စီဆှံ အဝဲဒၣ်အတၢ်ကတိၤသ့ၣ်တဖၣ်အံၤ လၢပာ်ဖျါဝဲဒၣ် လၢကစၢ်တၢ်အၢၣ်လီၤလၢဝံမၤလကံလၢအမ့ၢ်လံာ်စီဆှံလီၢ်လံၤကတၢၢ်လံ. ဆိဒီးလံာ်စီဆှံအသီလၢတၢ်ဘၢစၢၤဖဲအံၤ တချုးလံာ်စီဆှံအသီန့ၣ် တၢ်လၢကစၢ်ယွၤကတဲာ်ကတီၤဝဲဒၣ်န့ၣ် ဖဲန့ၣ်ပှၤမ့ၢ်တသ့ၣ်ညါဘၣ်ဆၣ် ပဝဲသ့ၣ်တဖၣ်လၢပဖီၣ်လံာ်စီဆှံက့ ပသ့ၣ်ညါဝဲဒၣ် မ့ၢ်ဝဲဒၣ်ပကစၢ်ခရံာ် လၢအမ့ၢ်ဒၣ်မ့ၤၡံယၤ ကဟဲအိၣ်ဖျဲၣ်ထီၣ်န့ၣ်လီၤ. အဃိန့ၣ် တနံၤညါအံၤ မ့မ့ၢ်မ့ၤၡံယၤ လၢအမ့ၢ်ဒၣ်ပကစၢ်ခရံာ် ဒ်အဝဲန့ၣ်တမၤ အဝဲဒၣ်တတဲဝဲဒၣ်ဒ်လံာ်စီဆှံအလီၢ်လံၤ လၢအဝဲဒၣ် ကညိဃာ်ဝဲဒၣ် မ့မ့ၢ်ပကစၢ်ခရံာ်ဒ်အဝဲဒၣ် မ့ၢ်ကစၢ်တဂၤလၢသ့ၣ်ညါတၢ်ခဲလၢာ်ခဲဆ့ အဃိန့ၣ် ပကကွၢ်ဝဲဒၣ် ပကစၢ်ခရံာ်ဝဲဒၣ်အိၣ်မူအဝဲဒၣ်သ့ၣ်ညါတၢ်ခဲလၢာ်ခဲဆ့ အဃိန့ၣ် လံာ်စီဆှံလၢပဝဲသ့ၣ်တဖၣ်ပဖးအီၤအံၤန့ၣ် မ့ၢ်တၢ်တခါ လၢပဘၣ်ပာ်သူၣ်ပာ်သးဝဲဒၣ် တၢ်ကွဲးအသးသ့ၣ်တဖၣ်အံၤန့ၣ် မးသဲအဆၢဒိၣ် 26 အဆၢဖိ 30 န့ၣ် ကစၢ်ခရံာ် လၢအမ့ၢ်ဒၣ်မ့ၤၡံယၤအံၤဒုး အဝဲဒၣ်မ့ၢ်ကစၢ်တဂၤလၢသ့ၣ်ညါတၢ်ခဲလၢာ်ခဲဆ့တုၤဒၣ်လဲာ် အဝဲပာ်တ့ၢ်န့ၢ်ပှၤတၢ်အၢၣ်လီၤ ပာ်တ့ၢ်န့ၢ်ပှၤ ကစၢ်ယွၤအတၢ်အဲၣ် ပာ်တ့ၢ်န့ၢ်ပှၤအတၢ်အုၣ်က့ၤခီၣ်က့ၤခဲလၢာ်ခဲဆ့ ဒ်သိးပကသ့ၣ်ညါဝဲဒၣ် တၢ်ဆၢကတီၢ်ခံစ့ၢ်ကီး ပအိၣ်တၢ်ဆၢကတီၢ်တခါ လၢအမ့ၢ်ဝဲဒၣ်တၢ်မနုၤလဲၣ် ပကစၢ်ခရံာ်ကဟဲက့ၤဝဲဒၣ် အတၢ်ဆၢကတီၢ် ဒီးအိၣ်ဝဲနံၣ်ပှဲၤကထိအံၤလဲၣ်. လံာ်စီဆှံတကွဲးအသးလၢၤဘၣ်. ဘၣ်ဆၣ်တၢ်ဆၢကတီၢ်တကတီၢ်အံၤ မၤက့ၤအသး လၢပကစၢ်ခရံာ်အတၢ်ကတိၤ လၢပကထံၣ်ဘၣ်အနံၣ် 2000 ဘျဲၣ်အံၤစ့ၢ်ကီးန့ၣ် ကစၢ်ယွၤအိၣ်ဒီးအတၢ်မၤလိာ်သ့ၣ်တဖၣ် အဝဲဒၣ်သ့ၣ်ညါခဲလၢာ်အဃိ တဲဆူဝဲခဲလၢာ်ခဲဆ့ ပဝဲသ့ၣ်တဖၣ် တုၤလၢ တၢ်ကမၤအသးတုၤလၢမူခိၣ်သီခိၣ်သီ ပဝဲသ့ၣ်တဖၣ်ပသ့ၣ်ညါဆူဝဲဒၣ်အဂ့ၢ်ဒ်လဲၣ်, မ့ၤၡံယၤ အဝဲဒုးနၢ်ပၢၢ်ပှၤတၢ်ခဲလၢာ်ခဲဆ့န့ၣ်လီၤ. မးသဲအဆၢဖးဒိၣ် 26 အဆၢဖိ 30 တုၤလၢ 35 န့ၣ် ပကဖးသကိး ဒီးတဲလဲၣ်, ဒီးအုၣ်တၢ်ဝံၤ, ဒီးလဲၤထီၣ်ဆူကစၢၢ်သ့ၣ်စၤယံးအလိၤလီၤ. ဒီးတဲလဲၣ်, တုၤန့ၣ်တစု, ယ့ၣ်ၡူးစံးဘၣ်, ခဲမနၤအံၤ, သုသးကဟးဂီၤလၢယပူၤခဲလၢာ်လီၤ. အဂ့ၢ်ဒ်အံၤ, တၢ်ကွဲးအသးလၢယကကျီကွံာ်ပှၤကွၢ်သိ, ဒီးသိတဖုတဖၣ်န့ၣ် ကလီၤပြံလီၤပြါလီၤ. တၢ်တခါအံၤစ့ၢ်ကီး တမ့ၢ်ကစၢ်ခရံာ်ကတိၤဘၣ်, မ့မ့ၢ်ခီမတၤတဲဆိဃာ်လဲၣ်. ဝံမံကၤတဲဆိဃာ်ဝဲဒၣ်. ကဲ မံကၤအဆၢဒိၣ် 13 အဆၢဖိ 7 န့ၣ်ကွၢ် မံကၤ, စီၤပကထံၣ်ဘၣ်ဒၣ် ဝံမံကၤအပူၤ တၢ်ကတိၤသ့ၣ်တဖၣ်အံၤ ဘၣ်ကစၢ်ခရံာ်က့ၤဆိးကါဝဲဒၣ်န့ၣ်လီၤ. ကဲ ပကွၢ်မံကၤအဆၢဖးဒိၣ် 13 အဆၢဖိ 7 န့ၣ် ဖဲပထံၣ်ဘၣ်ဝဲဒၣ် တၢ်ဂ့ၢ်တခါလၢကစၢ်ခရံာ်က့ၤဆိးကါဝဲဒၣ်န့ၣ်လီၤ. သုထံၣ်ဧါ. အစကၤရံယၤ, စကၤရံယၤ, စကၤရံယၤ 13 အဆၢဖိ 7, ဝံစကၤရံယၤ, စကၤရံယၤ, အဆၢဒိၣ် 13 အဆၢဖိ 7, ဝံစကၤရံယၤ 13 အဆၢဖိ 7, တဲဒၣ်ဒ်လဲၣ်. နၤဧၢ, ဖုသံနီၣ်ထီဒါယပှၤကွၢ်သိ, ဒီးထီဒါပှၤဒီတံၤဒီသကိးဒီးယၤတက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ကျီကွံာ်ပှၤကွၢ်သိတက့ၢ်. ဒီးသိန့ၣ်ကလီၤပြံလီၤပြါလီၤ. ဒီးယကဃၣ်က့ၤယစုလၢပှၤဆံးတဖၣ်န့ၣ်အလိၤလီၤ. ဆိပထံၣ်ဘၣ်ဝဲဒၣ် ကစၢ်ခရံာ်စ့ၢ်ကီး အဝဲဒၣ် တၢ်လၢအကတိၤဝဲတထံၣ်ဂ့ၤတထံၣ်ဂ့ၤန့ၣ် မ့ၢ်အဝဲက့ၤဆိးကါက့ၤဒၣ် ဝံသ့ၣ်တဖၣ်အတၢ်ကတိၤ လၢပတဲဝဲဒၣ် လံာ်စီဆှံအလီၢ်လံၤတၢ်ကတိၤသ့ၣ်တဖၣ်လၢတၢ်ဘၢၣ်စၢၤန့ၣ် အနံၣ် 400 န့ၣ် ပထံၣ်ဘၣ်ဝဲဒၣ် တုၤလၢ ပတဲဝဲဒၣ်လၢ AD လၢကစၢ်ခရံာ်အစိၤလံဒၣ်လဲာ်န့ၣ် တၢ်ကတိၤသ့ၣ်တဖၣ် ဘၣ်က့ၤဝဲဒၣ် ဒီးတၢ်ဆိးကါဝဲဒၣ်လီၤ. စံးဒီးတဲဝဲဒၣ်ဒ်လဲၣ် 32 န့ၣ်တဲလဲၣ်, ဘၣ်ဆၣ်ဒီး ယဂဲၤဆၢထၢၣ်က့ၤအလီၢ်ခံန့ၣ် ယကလဲၤပာ်လၢသုမဲာ်ညါဆူကၤလံၤလါလီၤ. ဖဲန့ၣ်အခါအဝဲသံလံဧါ. တသံဒံးဘၣ်, ဘၣ်ဆၣ်တၢ်လၢအဝဲတဲဆိပာ်ဝဲဒၣ်ခဲလၢာ်ခဲဆ့ ပထံၣ်ဘၣ်ဝဲဒၣ်လၢထီၣ်ပှဲၤထီၣ်လီၤ. 33 န့ၣ်တဲလဲၣ်, ဒီးစီၤပ့းတရူးစံးဆၢတၢ်ဒီးစံးဘၣ်အီၤ, ပှၤခဲလၢာ်အသးမ့ၢ်ဟးဂီၤလၢနပူၤဘၣ်ဆၣ်ဒီး, ယဲဒၣ်အံၤ ယသးတဟးဂီၤဘၣ်နီတခီၣ်ဘၣ်. တနံၤညါအံၤသုစံးဘူၣ်ဧါ. တၢ်ကအိၣ်မစးသးဒ်လဲၣ်ဒ်လဲၣ်, တၢ်ကမၤမစးသးဒ်လဲၣ်ဒ်လဲၣ်, စီၤပ့းတရူးတဲလဲၣ်, မ့မ့ၢ်ယဲဒၣ်ဒ်ဘၣ်မလဲၣ်, ဆိလိၤဆိလိၤ, ယတဟးသဒၣ်နၤဘၣ်, ယကလဲၤတၢ်ဒီးနၤလီၤ. လၢအမုာ်မ့ၢ်ဂ့ၤ လၢအဖှီၣ်မ့ၢ်ဂ့ၤ, ဖဲန့ၣ်ကစၢ်ခရံာ်လၢအသ့ၣ်ညါဆိတၢ်ကမၤအသးတုၤလၢတၢ်အကတၢၢ်အံၤ, အဝဲဒၣ်ဖးဝဲဒၣ်စီၤပ့းတရူးအဂ့ၢ်တဘျီဃီဒီးတဲဝဲဒၣ်ဒ်လဲၣ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီ, လၢခဲမုၢ်နၤအံၤ, လၢဆီဖါ အချိန်အတိအကျ လီၤနီၤ, မ့ၢ်ဧါ, အချိန်အတိအကျ လီၤ. ဆိန့ၣ် မုၢ်ကယဲအံၤတဲဒၣ် လံာ်စီဆှံအလီၢ်လံၤအပူၤန့ၣ် ကတၢၢ်ဝဲဒၣ် ကစၢ်အမုၢ်တနံၤကဟဲဝဲဒၣ်လီၤ. ဒီးအဝဲကတဲာ်ကတီၤဝဲဒၣ် ပှၤတဂၤလၢကဟဲသုးကျဲၤဝဲဒၣ် ကတဲာ်ကတီၤဝဲဒၣ် ဒ်သိးသုသုတဘၣ်တၢ်စံၣ်ညီၣ်တဂ့ၤ, ဒ်သိးသုသုတဘၣ်တၢ်ကီတၢ်ခဲတဂ့ၤန့ၣ် ယကမၢလီၤဝဲဒၣ် ပှၤတဂၤ, ဒ်ဝံအ့လံယၤလၢကဟဲစိာ်တၢ်ကစီၣ်, ဒီးပှၤဖးဒိၣ်တဂၤအံၤန့ၣ် အဝဲဒၣ်န့ၣ် ကမ့ၢ်ပှၤတဂၤလၢဟံးဝဲဒၣ်ပၢ်အသးဆူဖိ, ဖိအသးဆူပၢ်, အခီပညီန့ၣ် တနံၤအံၤန့ၣ် မ့ၢ်ဝဲဒၣ်ပကစၢ်ခရံာ် လၢလံာ်စီဆှံပူၤဘၣ်တၢ်ပာ်ဖျါဝဲဒၣ်လီၤတံၢ်လီၤဆဲး, အဃိန့ၣ် အဝဲသ့ၣ်ညါတၢ်ခဲလၢာ်ခဲဆ့, ဒီးစီၤပ့းတရူး လၢတဲဒၣ် ယတလီၤဖးဒီးနၤဘၣ်, ယတလီၤဖးဒီးနၤဘၣ်န့ၣ် အဝဲဒၣ်တဲဝဲဒၣ် ဆီဖါတချုးအိၣ်အိးထီၣ်ဒံးဘၣ်ဒီး နကတဲလၢနတသ့ၣ်ညါဘၣ်ယၤဘၣ်, သၢစုလီၤ, အတိအကျလီၤ. အတိအကျလီၤ. အဃိတနံၤအံၤပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး, ကစၢ်ခရံာ်အတၢ်ကတိၤလၢအကတိၤဝဲခဲန့ၣ် မ့ၢ်ဝဲဒၣ်တၢ်ကတိၤတခါလၢတကမၣ်နီတထံၣ်ဘၣ်ဒီး တၢ်ကတိၤလၢအတဲဆိဃာ်ဝဲသ့ၣ်တဖၣ်စ့ၢ်ကီးသ့ၣ်ညါ, တမ့ၢ်ကကမၣ်နီတဘျီဘၣ်. လံာ်စီဆှံတထးကွဲးလၢအသး လၢအနံၣ် 2000 အဂီၢ်လၢနဂီၢ်လၢၤဘၣ်. မ့ၢ်တခီအိၣ်ဃာ်လၢလၢပှဲၤပှဲၤ လၢပဝဲသ့ၣ်တဖၣ်တၢ်မနုၤလဲၣ်, ကစၢ်အကလုၢ်ကလၢထီၣ်ပှဲၤထီၣ်ဝဲဒၣ်အဃိန့ၣ် စီၤပ့းတရူး တဲဒၣ်စံးဘၣ်အီၤ, ယမ့ၢ်ဘၣ်သံဃုာ်ဒီးနၤနာ်သက့ဒီး ယတသမၢဘၣ်နၤဘၣ်. ဒီးအပျဲၢ်အဘီၣ်စံးဝဲဒ်န့ၣ်အသိး ခဲလၢာ်လီၤ. ကစၢ်ခရံာ်သ့ၣ်ညါဝဲ လၢပှၤကဖီၣ်အပျဲၢ်သ့ၣ်တဖၣ်ကဃ့ၢ်သဒၣ်အီၤခဲလၢာ် ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ်, လၢတသ့ၣ်ညါဆိတၢ်နီတမံၤန့ၣ်ဘၣ်မနုၤလဲၣ်, အၢၣ်လီၤဝဲဒၣ်ဒူဒူလီၤ, အၢၣ်လီၤဝဲဒၣ်ဒူဒူလီၤ. အဝဲဒ်သ့ၣ်ညါဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲမးသဲ 69 အံၤန့ၣ်တဲဝဲဒၣ်ဒ်လဲၣ်, နဖးဒုးပယီၤကွၢ် နာ်က့တကဲတကဲပှဲၤ နာ်က့တမ့ၢ်ပကထီၣ်ဘး 69 န့ၣ် ဒီးစီၤပ့းတရူး 69 စီၤပ့းတရူးဆ့ၣ်နီၤလၢခိ လၢတၢ်အဂၢၢ်အပူၤ, ဒီးကုၢ်ပိာ်မုၣ်တဂၤဟဲဆူအအိၣ်ဒီးစံးဝဲဒၣ်, နဲဒၣ်နအိၣ်တ့ၢ်ဒီးပှၤကၤလံၤလါဖိယ့ၣ်ၡူးစ့ၢ်ကီးလီၤ. စီၤစီၤပ့းတရူး အဝဲဒၣ်ဆိကမိၣ်ဝဲဒၣ် မ့ၢ်အိၣ်ခူသူၣ်ဝဲဒၣ်လၢတၢ်ချၢဒံးဘၣ်မလဲၣ်. တမ့ၢ်ကသမၢဘၣ် ကစၢ်ခရံာ်ဘၣ်န့ၣ်, ဘၣ်ဆၣ် ဒ်ကစၢ်ခရံာ်တဲအသိး တလၢထီၣ်ပှဲၤထီၣ်, လၢထီၣ်ပှဲၤထီၣ် ဟ့ၣ် ယထံၣ်ဘူးနၤလၢပှၤပိာ်ကစၢ်ခရံာ်လၢ တမ့ၢ်ယၤဘၣ်. ယအၢၣ်လီၤယသးဒူဒူ တမ့ၢ်ယၤဘၣ်. ဒီး ဖဲပကထံၣ်ဘၣ်ဝဲဒၣ် လၢကစၢ်အတၢ်ကတိၤလၢထီၣ်ပှဲၤထီၣ်ဝဲဒၣ် လၢယတသ့ၣ်ညါဘၣ်အီၤဘၣ်. ဖဲန့ၣ်ပထံၣ်ဘၣ်လၢထီၣ်ပှဲၤထီၣ် 75 တဲဝဲဒၣ်ဒ်လဲၣ်. ဒီးစီၤပ့းတရူးသ့ၣ်နီၣ်ထီၣ်က့ၤ ယ့ၣ်ၡူးအကလုၢ်လၢအစံးတ့ၢ်ဝဲ, ဆီဖါတချုးအိၣ်အိးထီၣ်ဒံးဘၣ်န့ၣ် နကသမၢယၤသၢစုလီၤ. ဒီးဟးထီၣ်ဆူခိ ဒီးဟီၣ်ဝဲနးမးလီၤ. တၢ်ကတိၤတခါအံၤလီၤပျံၤကစၢၢ် မုၢ်တနံၤ ဖဲပက့ၤတုၤလၢလီၢ်ဆ့ၣ်နီၤအမဲာ်ညါမး ပဝဲသ့ၣ်တဖၣ်တၢ်အုၣ်က့ၤခီၣ်က့ၤကစၢ်ယွၤန့ၣ်မ့ၢ်ယွၤလီၤ. အုၣ်က့ၤခီၣ်က့ၤနၤလီၤ. နမ့ၢ်တအၢၣ်လီၤတူၢ်လိာ်အီၤ ဒ်စီၤပ့းတရူး အဝဲဒၣ်ဟးထီၣ်ဆူခိဒီးဟီၣ်ဟ့သးအသိးန့ၣ်, တနံၤညါအံၤ စီၤပ့းတရူးပျၢၢ်ဘၣ်ဝဲဒၣ် လၢအမ့ၢ်ဝဲဒၣ် ကစၢ်အကလုၢ်န့ၣ် တကမၣ်နီတထံၣ်ဘၣ်. တဆီတလဲသး တၢ်အိၣ်သးဒ်လဲၣ်ဒ်လဲၣ်ဆီတလဲဘၣ်ဆၣ်, ကစၢ်အကလုၢ်ကထါ လၢထီၣ်ပှဲၤထီၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤလၢဝံမၤလကံတဲဃာ်ဝဲဒၣ် ပှၤကဟဲဝဲဒၣ်တဂၤ, အဝဲဒၣ်ကဟဲကတဲာ်ကတီၤဒၣ်ဒ်သိးပသုတဘၣ်တၢ်စံၣ်ညီၣ်လီၤ. အဃိန့ၣ် တၢ်သံကွၢ်ပဝဲလၢအမ့ၢ်ကစၢ်အဖိသ့ၣ်တဖၣ် ကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်အပူၤန့ၣ် မ့ၢ်သုတိၢ်နီၣ်တဖျၢၣ်ဖျၢၣ်ဧါလီၤ. ကစၢ်ခရံာ်ကတိၤတၢ်ဒီးပှၤ လၢပဝဲသ့ၣ်တဖၣ်အပူၤခဲအံၤ, ပှၤမ့ၢ်သံကွၢ်ပှၤ မ့ၢ်ခရံာ်တဲကီတၢ်မနုၤလဲၣ်, အဝဲတၢ်ကတိၤမၤတဟးဂီၤန့ၣ် ပဝဲသ့ၣ်တဖၣ်ပကစံးဆၢတၢ်မနုၤအိၣ်လဲၣ်. ပမ့ၢ်တဲဘၣ်ဖုးသရၣ်ဖီကဘူၣ်, ကစၢ်ခရံာ်တၢ်ကတိၤလၢနတိၢ်နီၣ်အီၤ ထံထံတဘီန့ၣ် နကနၣ်တၢ်မနုၤကပာ် တကမၣ်ဘၣ်နီၤ အဝဲတၢ်ကတိၤ တဆီတလဲစ့ၢ်ကီး. စီၤန့ၣ်တနံၤအံၤ ပထံၣ်ဘၣ်ဝဲဒၣ် ကစၢ်ခရံာ်အတၢ်မၤလိာ်အိၣ်ဝဲဒၣ်အါမး လၢတဆီတလဲဘၣ်လီၤ. ကဲ, ယဲဒ်ယဖးလံာ်စီဆှံခါပျီဘၣ်မလဲၣ်စိ ပဟးခိၣ်ကၠီၣ်ခိၣ်ကၠီၣ်ခိၣ်ကၠီၣ်ဝဲဒၣ် ဘၣ်ဃးလၢကစၢ်ခရံာ်အတၢ်ကတိၤလီၤ. လူၤကၣ်အဆၢဒိၣ် 22 တနံၤအံၤပတဲလီၤပှၤတဂၤအဂ့ၢ်လီၤ. လၢအဝဲဒၣ်သ့ၣ်ညါတၢ်ခဲလၢာ်ခဲဆ့တုၤလၢမုၢ်နံၤလၢခံကတၢၢ်, တုၤလၢ ဟဲလီၣ်ဖျါထီၣ်သးလၢကီၢ်ပၤမုၢ်, ဒီးပာ်ဖျါစ့ၢ်ကီးတၢ်လံၣ်တၢ်လီၣ်ဖျါန့ၣ်, အဝဲဒၣ်မ့ၢ်ကစၢ်တဂၤလၢဘၣ်တၢ်တဲဃာ်အဂ့ၢ်အဃိန့ၣ် ဘၣ်ဃးဒီးစီၤပ့းတရူးအဂ့ၢ်လီၤ. ဆဲးဒီးဖဲလူၤကၣ် 22 ကဲ ပကွၢ်ကဒီးဖဲန့ၣ် လူၤကၣ် 22 န့ၣ်တၢ်မနုၤလဲၣ်. လူၤကၣ် 22 န့ၣ် အဝဲဒၣ်ထံၣ်ဝဲဒၣ်ဒီးစီၤပ့းတရူး ဖဲအဝဲဒၣ်ဂဲၤဆၢသမူထီၣ်က့ၤဒ်အဝဲတဲဝဲဒၣ်အသိးဝံၤလံမး. ကဲ ဖဲန့ၣ်တၢ်လၢအမၤလိာ်ဝဲဒၣ် လူၤကၣ် 22 အဆၢဖိ 31 တုၤလၢ 34 န့ၣ်တဲလဲၣ်. ဒီးကစၢ်စံးဝဲဒၣ်, စီၤၡံမိၣ်, စီၤၡံမိၣ်, ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သု ဒ်ဘုၣ်အသိးန့ၣ်လီၤ. မ့မ့ၢ်ယဲဒၣ်အံၤ, ဒ်သိးနတၢ်နာ်သုတဟးဂီၤကွံာ်တဂ့ၤဒီး, ယဘါထုကဖၣ်လၢလံလၢနဂီၢ်လံ. ကဲ, တၢ်ဆိကမိၣ်ဖးဒိၣ်ဝဲတခါ ပကစၢ်ခရံာ်ဟဲပှ့ၤက့ၤပှၤလၢမုၣ်ကီၤလံၢ်အစုပူၤ, ဒီးပဝဲသ့ၣ်တဖၣ် ပတထူၣ်ဖျဲး, ပကဲထီၣ်အဖိလံတမ့ၢ်, ဘၣ်ဆၣ်မုၣ်ကီၤလံၢ်သံလံဧါ, တသံဘၣ်. ကစၢ်ခရံာ်ဒုးမၤဝဲတနၢၤဘၣ်မ့ၢ်ဧါ. ကစၢ်ခရံာ်ဒုးမုၣ်ကီၤလံၢ်မၤအီၤနၢၤဧါ, မ့မ့ၢ်ပဝဲအီၤ မုၣ်ကီၤလံၢ်မၤနၢၤဧါ, နၢၤသ့နၢၤသ့လီၤ. အဃိန့ၣ်ကစၢ်ခရံာ်န့ၣ် အဝဲဒၣ်တၢ်မနုၤလဲၣ်, အဝဲဒၣ်ဖဲတၢ်ကတိၤလၢအဝဲဒၣ်တဲခံန့ၣ်, ပထံၣ်ဘၣ်ဝဲဒၣ်တချုးလၢတၢ်ပျၢ်ထီၣ်အဆၢကတီၢ်န့ၣ် ပထံၣ်ဘၣ်တၢ်မနုၤလဲၣ်, တၢ်လၢအကတိၤဝဲဒၣ်လၢပဝဲသ့ၣ်တဖၣ်ပဂီၢ်န့ၣ်တဲဒၣ်, မ့မ့ၢ်ယဲဒၣ်အံၤ, ယဘါထုကဖၣ်န့ၣ်လံလၢနဂီၢ်လံ, တုၤနဃၣ်လိာ်က့ၤနသးဒီး ဒုးဆူၣ်ထီၣ် နဒီပုၢ်ဝဲၢ်အဂံၢ်အဘါတက့ၢ်. နၤဒ်နကမၤကမၣ်တၢ်, နသးကဒ့ဒီးလီၤ. ဘၣ်ဆၣ်မုၢ်တနံၤလၢနဃၣ်လိာ်က့ၤနသးဒ်ဘၣ်မလဲၣ်, ဒုးဆူၣ်ထီၣ်က့ၤ နပှၤဂီၢ်မုၢ်သ့ၣ်တဖၣ်လၢယတၢ်ကတိၤသ့ၣ်တဖၣ် လၢနဆိကမိၣ်တဘၣ်ဘၣ်, ဒီးနဆိကမိၣ်လၢတမ့ၢ်ဘၣ်သ့ၣ်တဖၣ်အံၤန့ၣ်, မ့ၢ်တၢ်တခါလၢနကဘၣ်ဒုးစူၢ်ထီၣ်က့ၤန့ၣ်လီၤ. အဃိန့ၣ် မုၢ်ကွၢ်ဖဲ 33 အဝဲဒၣ်စံးဝဲဒၣ်ဒ်လဲၣ်. ဒီးအဝဲဒၣ်စံးဘၣ်အီၤ, ကစၢ်ဧၢ, ဆူဃိာ်ပူၤမ့ၢ်ဂ့ၤ, ဆူတၢ်သံပူၤမ့ၢ်ဂ့ၤ, ယအိၣ်ကတီၤလံယသးလၢယကလဲၤဃုာ်ဒီးနၤလီၤ. ဒီးစံးဝဲဒၣ်, စီၤပ့းတရူးဧၢ, ယစံးဘၣ်နၤ, ခဲမုၢ်နၤအံၤစီၤပၤတချုးအိးထီၣ်ဒံးဘၣ်ဒီး, နကသမၢယၤလၢနသ့ၣ်ညါဘၣ်ယၤသၢစုလီၤ. ဖဲစီၤပ့းတရူးစံးဆၢဝဲဒၣ် လၢဃိာ်ပူၤ စီၤအဝဲတၢ်ထံၣ်တုၤလၢဃိာ်လီၤန့ၣ်, ဒီးအဝဲတဲသုလၢတၢ်မနုၤလဲၣ်, လၢတၢ်သံအပူၤမ့ၢ်ဂ့ၤန့ၣ်, ယအိၣ်ကတီၤယသးလံ. အခီပညီန့ၣ် ယပြင်ဆင်ဃာ်ယသး ကၠၢ်နးနး, ဒ်ယကလဲၤဃုာ်ဒီးတၢ်လီၤ. ဘၣ်ဆၣ်တုၤလၢ ပကစၢ်ခရံာ်ဘၣ်တၢ်ဖီၣ်ဒုး အဝဲသ့ၣ်ပျံၤဝဲဒၣ်ရိမ့ၤ, လၢမုၢ်ကပတဲဒၣ် ရိမ့ၤအတၢ်ပၢအံၤ မ့ၢ်တၢ်လၢအလီၤပျံၤဒိၣ်မးစ့ၢ်ကီးန့ၣ်လီၤ. အဃိန့ၣ် လၢခံပကထံၣ်လံာ်စီဆှံတဆၢ, ယိၤဟၣ်အဆၢဖးဒိၣ် 21, အဆၢဖိ 15 ဒီးဆူညါန့ၣ်, အအံၤကစၢ်ခရံာ် အဝဲကတိၤတၢ်ဒီးစီၤပ့းတရူးစ့ၢ်ကီးလီၤ. ယိၤဟၣ် 21 အဆၢဖိ 15 ဒီးဆူညါန့ၣ် ဖဲပထံၣ်ဘၣ်တၢ်မၤအသးလဲၣ်. မၤသးဒ်န့ၣ်ဒီး, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, တၢ်ပံအီၤကစၢ်ခရံာ်သံလံ. ကစၢ်ခရံာ်သံလံ, ဒီးမ့ၢ်တဲလၢအဖုၣ်န့ၣ်, အပျဲၢ်အဘီၣ်သ့ၣ်တဖၣ်ဘၣ်မနုၤလဲၣ်, အဝဲသ့ၣ်သးကက့ၤလီၤ. ဘၣ်မနုၤလဲၣ်, ပကစၢ်လၢပဘါထီၣ်တၢ်သံလံ, ပမူပဒါဝံၤလံ, အဃိဘၣ်မနုၤလဲၣ်, ပကက့ၤသကိးလၢပတၢ်မၤအီၣ်ညၣ်, ပကက့ၤသကိးလၢပတၢ်ဖံးတၢ်မၤလီၤ. ဖဲမ့ၢ်ကွၢ်ဝဲဒၣ်, ဖဲန့ၣ်အပျဲၢ်အဘီၣ်သ့ၣ်တဖၣ်, ပထံၣ်ဘၣ်ဝဲဒၣ်လၢသးကက့ၤ ကက့ၤမၤဝဲဒၣ်ဖဲန့ၣ် စီၤပ့းတရူးတဲ ယကက့ၤမၤညၣ်လီၤ. ကစၢ်ယွၤသံလံန့ၣ် အတၢ်မၤတလိၣ်ကမၤလၢၤဘၣ်. အဃိန့ၣ်ဖဲန့ၣ် အဝဲဒၣ်မတၤပိာ်အခံလဲၣ်, 21 ဆၢဖိ 2 န့ၣ်, စီၤသိၤမါပိာ်ထီၣ်အခံ, ဒီးတကးဒံးဘၣ်, ပှၤကၤလံၤလါဖိစီၤနၤသနံလး, စီၤစ့ဘ့ဒဲ, ဒီးအပျဲၢ်အဘီၣ်အဂၤခံဂၤသ့ၣ်တဖၣ် အိၣ်ဝဲတပူၤဃီ, လၢစီၤၡံမိၣ်ပ့းတရူးစံးဘၣ်အီၤ, ပကလဲၤမၤအီၣ်ညၣ်. ကစၢ်ခရံာ်သံလံ. အဃိဒ်လဲၣ် အမူဒါလၢအဝဲဒၣ်တဲပှၤဘၣ်မၤန့ၣ် တလိၣ်လၢၤဘၣ်. ဖဲန့ၣ်ကစၢ်ခရံာ် အဝဲဒၣ် ဟဲလီၣ်ဖျါထီၣ်ကဒီးအသးလၢအဝဲသ့ၣ်တဖၣ်အမဲာ်ညါ, ဒီးဖဲအီၣ်သကိးတၢ် ဒီးအပျဲၢ်အဘီၣ်သ့ၣ်တဖၣ်ဝံၤန့ၣ်, တၢ်လၢပထံၣ်ဘၣ်အီၤဖဲန့ၣ် အဝဲဒၣ်မၤလီၤတံၢ်က့ၤဝဲဒၣ် စီၤပ့းတရူး လၢအဝဲဒၣ်ပာ်လီၤအသး လၢကမၤကစၢ်ယွၤအတၢ်မၤဒီးအုၣ်တဲာ်ကတီၤပာ်အသးတဂၤအံၤအဂီၢ်, ဖဲအဝဲက့ၤထီၣ်ဝံၤန့ၣ်, တၢ်လၢကစၢ်ယွၤဃ့အီၤတၢ်လီၤဖဲန့ၣ် 15 ဒီးဆူညါဖးကွၢ်တဲလဲၣ်, မၤသးဒ်န့ၣ်ဒီး, တုၤအအီၣ်တၢ်အီၣ်လၢဂီၤအီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါ စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. မုၢ်ကပထံပီၣ်စံၣ်တဲၤတဲလီၤတၢ် သုပာ်သူၣ်ပာ်သး, ပတဘၣ်အဲၣ်ပဟံၣ်ဖိဃီဖိဒုး တမ့ၢ်ဘၣ်. ဘၣ်ဆၣ်ဘၣ်မနုၤလဲၣ်, ပတဘၣ်အဲၣ်ပဟံၣ်ပဃီအါန့ၢ် ပအဲၣ်ကစၢ်ယွၤဘၣ်. အဃိန့ၣ် ကစၢ်ခရံာ်သံကွၢ်ဒၣ် စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ဒီးစီၤၡံမိၣ် စံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ကစၢ်ခရံာ်သ့ၣ်ညါစီၤၡံမိၣ်အဲၣ်အီၤဧါ. မ့ၢ်သ့ၣ်ညါဝဲကဆဲးသံကွၢ်ဝဲဧါ. ဘၣ်မနုၤအဃိဝဲဒၣ်ဆဲးသံကွၢ်ဝဲဒၣ်လဲၣ်န့ၣ်, တနံၤညါအံၤမၤလီၤတံၢ်ဝဲဒၣ် လၢအပူၤကွံာ်နတဲယၤသၢဘျီ, ယတဲနၤအခါန့ၣ် နသမၢယၤဝံၤလံ, တဘျီမးတကးဘၣ်, ခံဘျီ, နမ့ၢ်ကစၢ်အပျဲၢ်လီၤ, သၢဘျီအဃိန့ၣ် အဝဲဒၣ်သံကွၢ်ဝဲဒၣ်, တၢ်သံကွၢ်ဖဲပှဲၤဘျီလဲၣ်, သၢဘျီ, 16 န့ၣ်တဲလဲၣ်, ပှဲၤထီၣ်ခံဘျီတဘျီ, စီၤယိၤနါအဖိခွါစီၤၡံမိၣ်, နအဲၣ်ယၤ, ဒီးစံးဘၣ်အီၤ, မ့ၢ်လံ. တၢ်စံးဆၢမၤသးဒ်လဲၣ်. ကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ယအဲၣ်နၤလီၤ. ဆိဖဲန့ၣ် ကစၢ်ခရံာ်ဆဲးသံကွၢ်ကဒီးသၢဘျီတဘျီ, လၢတၢ်မနုၤလဲၣ်, စံးဘၣ်အီၤသၢဘျီတဘျီ, ဒီးစီၤယိၤနါအဖိခွါစီၤၡံမိၣ်, နအဲၣ်ယၤဧါ. ဒီးစီၤပ့းတရူးအသးတမုာ်ဘၣ်လၢ အစံးဘၣ်အီၤ, နအဲၣ်ယၤပှဲၤထီၣ်သၢဘျီ, စံးဘၣ်အီၤ, ကစၢ်ဧၢ, နသ့ၣ်ညါတၢ်လၢာ်. တၢ်ကတိၤဖိလၢယဘၣ်သူၣ်ဘၣ်သး, နသ့ၣ်ညါတၢ်လၢာ်လီၤ. လၢမဲာ်ညါအဒဲဂၤ နသ့ၣ်ညါယဂ့ၢ်လီၤ. အခဲအံၤနာ်က့ဘၣ်မနုၤလဲၣ်, ယအဲၣ်နၤဧါ, ယတအဲၣ်နၤဒံးဘၣ်မနုၤလဲၣ်. နသ့ၣ်ညါတၢ်ခဲလၢာ်အဃိ ယတဲနၤလၢယအဲၣ်နၤဒီးတဘူးလၢၤဘၣ်, ယတအဲၣ်နၤလၢယတတဲဘၣ်. ဘၣ်ဆၣ်နသ့ၣ်ညါတၢ်လၢာ်လၢနသ့ၣ်ညါလၢ ယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိတက့ၢ်. ဒီးမ့ၢ်တဲလၢအဖုၣ်န့ၣ် ပကစၢ်ခရံာ် အဝဲဒၣ် တဲတၢ်ကတိၤအံၤဝံၤဒီး ပကထံၣ်ဘၣ်ဝဲဒၣ် လၢအဝဲဒၣ် တၢ်စိာ်ထီၣ်အစုမူခိၣ်န့ၣ်လီၤ. ထံၣ်ဘၣ်ဝဲဒၣ် အဃိန့ၣ် အဝဲသ့ၣ်တဖၣ် ကစၢ်ခရံာ်ဘၣ်တၢ်စိာ်ထီၣ်လၢမူခိၣ်စိၤ အိၣ်တ့ၢ်တၢ်မၢဖိအစိၤလီၤ. ဘၣ်တၢ်စိာ်ထီၣ်လၢမူခိၣ်စိၤ အိၣ်တ့ၢ်တၢ်မၢဖိသ့ၣ်တဖၣ်အစိၤလီၤ. အဃိန့ၣ် ပထံၣ်ဘၣ်လၢစီၤပ့းတရူး မူဒါအိၣ်ဝဲဒၣ်လၢအဝဲဒၣ်အစုပူၤ လၢကစၢ်ခရံာ်အဂီၢ်လီၤ. ဆိပထံၣ်ဘၣ်လၢတၢ်မၢဖိအစိၤဒံးဘၣ် တၢ်မၤနးမၤဖှီၣ်ဝဲဒၣ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်ဆါဆါ တုၤဒၣ်လဲာ် ပထံၣ်တနီၤနီၤပှၤဘူးသံအီၤလၢလီဝါ ပှၤဘူးအီၤလၢလီဝါ ဒ်သိးစီၤပီလူးစိၤဘၣ်မလဲၣ် တၢ်ဒီၣ်တဲာ်အကိး ဒီးတကးဒံးဘၣ် ဒ်သိးစီၤယိၤဟၣ်စိၤဘၣ်မလဲၣ် ဘၣ်တၢ်ဆဲးသိအီၤလၢ မီကါဒဲးဖးဒိၣ်အပူၤ, ဒီးစီၤလူၤကၣ်စိၤဘၣ်မလဲၣ် အိၣ် နကွၢ်ပှၤခးသံအီၤနီၤ ပှၤတွံၢ်အီၤလၢကသ့ၣ်တနီၤ, ဒီးပထံၣ်ဘၣ်ဒၣ်လၢစီၤပၤနံရိၣ်အစိၤဒ်အၢကတၢၢ်လီၤ. အဝဲဒၣ် စံၣ်ညီၣ်ဝဲဒၣ်ပှၤခရံာ်ဖိသ့ၣ်တဖၣ် နးနးကလဲာ်တုၤဒၣ်လဲာ်လၢ အဝဲဒၣ်န့ၣ် တၢ်မုာ်ဘၣ်အီၤ မ့ၢ်နၢ်ဟူဝဲဒၣ် ပှၤခရံာ်ဖိသ့ၣ်တဖၣ် ကအုကစွါန့ၣ် အဝဲဒၣ်တၢ်မုာ်ဘၣ်အဃိန့ၣ် တဲလၢနီတထူၣ်တထူၣ်တထူၣ်န့ၣ် အဝဲဒၣ်စၢဃာ်ဒၣ်ပှၤခရံာ်ဖိ လၢစူၢ်က့ၤနာ်က့ၤကစၢ်ခရံာ်တဂၤတဂၤဒီးလူၤဃာ်လၢကးသယၣ်စံ ဒီးအဝဲဒၣ်မ့ၢ်မုၢ်နၤခီဆၢကတီၢ်န့ၣ်ဘၣ်မလဲၣ် အဝဲဒၣ်ဒွဲၣ်ထီၣ်ဝဲဒၣ်ကးသရၣ်စံ ဒီးကးသရၣ်စံဒၣ် အီၣ်နၤအံၤ အီၣ်နၤန့ၣ် ကကိးအူထဲလဲၣ်. ဖဲန့ၣ်ပှၤခရံာ်ဖိသ့ၣ်တဖၣ်မ့ၢ်ကိးတၢ်မုာ်ဘၣ်အီၤ ကနၣ်ဝဲဒၣ် မုာ်ဘၣ်အီၤ အဃိန့ၣ် ပထံၣ်ဘၣ်ဝဲဒၣ်လၢ ပှၤခရံာ်ဖိသ့ၣ်တဖၣ်ဘၣ်တၢ်မၤဖဲန့ၣ် ပှၤတဲဝဲဒၣ်စီၤပ့းတရူး အတခါဒ်လၢလံာ်စီဆှံပူၤတဖျါဘၣ်နီၤ ဘၣ်ဆၣ်ဖးကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ်ဖျါ ဂဲၤဆၢထၢၣ်ဃ့ၢ် နမ့ၢ်ကစၢ်ခရံာ် အခ့အပှၤထဲတဂၤလၢကစၢ်ခရံာ်မၢလီၤတ့ၢ်နၤ လၢနကဘၣ်မၤလုၢ်အီၣ်လုၢ်အီအသိဖိအဃိန့ၣ် နသံတဖျ့ဘၣ်. ဖဲန့ၣ်စီၤပ့းတရူး အဝဲဒၣ်ပှၤတဲထီၣ်ဒီးယီၢ်လီၤ တၢ်ကဂဲၤဆၢထၢၣ်ဃ့ၢ်လီၤ. ဖဲန့ၣ်န့ၣ် တဲဝဲဒၣ် ကွၢ်ထီၣ်လၢမူခိၣ်ထံၣ်ဝဲဒၣ်လၢထူၣ်စုညါ ဟဲဖျါထီၣ်က့ၤဒၣ်ဒီးကစၢ်ခရံာ်ကတိၤတၢ်ဒီးစီၤပ့းတရူးဧၢ မ့ၢ်ယကဘၣ်ပျၢ်ထီကဒီး ယသးလၢနဂီၢ်တဘျီကဒီးဧါ. ဖဲန့ၣ်ဘျီစီၤပ့းတရူး အဝဲဒၣ်ဟဲက့ၤတရံးက့ၤဝဲဒၣ် ဘျီပှၤသံကွၢ်ဘၣ်မနုၤအဃိနတဃ့ၢ်လဲၣ်. တဲဝဲဒၣ်လၢခရံာ်အဂီၢ်န့ၣ် ယမ့ၢ်ဘၣ်သံလၢထူၣ်စုညါလၢဒၣ်လဲာ်တကြၢးဘၣ်. ကစၢ်လၢအုၣ်က့ၤခီၣ်က့ၤယၤ လၢအသ့ၣ်ညါတၢ်ခဲလၢာ်တဂၤအံၤန့ၣ် အဝဲဒၣ်မ့ၢ်သံလၢထူၣ်စုညါလိၤလိၤလိၤန့ၣ် ပှၤမ့ၢ်ပျၢ်ထီယၤ မ်ပှၤကပျၢ်ထီအိးထီလၢ်ယၤတက့ၢ်. ဒီးစီၤပ့းတရူးသံဝဲဒၣ်ဒ်န့ၣ် လၢဘၣ်တၢ်စံၣ်ညီၣ်အဆၢကတီၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်လၢမၤထူရၤန့ၣ် နကနၣ်မုာ်မးမုာ် မၤထူ ပယီၤကျိာ်မၤထူ မ့မ့ၢ်ပှၤကညီကျိာ်မၤထူရၤ ဘၣ်ဆၣ်တကဲတကဲ မၤထူရၤသ့ၣ်တဖၣ် သံဘၣ်မုာ်မုာ်ခုၣ်ခုၣ်တဂၤဂၤ သုထံၣ်ဘၣ်မၤထူရၤသံဘၣ်ဒၣ်အ့ၣ်စ့စ့တဂၤဂၤ မၤထူရၤလၢပကစၢ်ခရံာ်အပျဲၢ်သ့ၣ်တဖၣ် တသံဘၣ်အ့ၣ်အ့ၣ်စ့စ့နီတဂၤဘၣ်. မ့ၢ်လၢတူၢ်တၢ်ဒီးဘၣ်သံလၢကစၢ်အဂီၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ပကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢတၢ်ကမၤအသးတခါဘၣ်တခါ ကဲကွၢ်ရိမ့ၤ 8 အဆၢဖိ 19 ရိမ့ၤ 8 အဆၢဖိ 19 ဖဲပကထံၣ်ဘၣ်ဝဲဒၣ် ကစၢ်အကလုၢ်ကထါလၢအတဲပှၤန့ၣ် မ့ၢ်တၢ်မနုၤလဲၣ်. ရိမ့ၤ 8 အဆၢဖိ 19 ကဲတဲဒၣ်ဒ်လဲၣ်. ကဲ တဲဝဲဒၣ်ဖဲလဲၣ်, အဂ့ၢ်ဒ်အံၤ, တၢ်ဘၣ်တ့န့ၣ် အခီပညီန့ၣ် နၤဒီးယၤန့ၣ် တဲဒၣ် အတၢ်ကွၢ်လၢ်သပှၢ်ပှၢ်န့ၣ် ကွၢ်လၢ်ယွၤအဖိခွါတဖၣ်အတၢ်အိၣ်ဖျါကျဲလီၤ. အဃိန့ၣ် စီၤပီလူးဝဲဒၣ်ဒုးသ့ၣ်နီၣ်က့ၤဝဲဒၣ်ရိမ့ၤ တနံၤညါအံၤ တၢ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်လၢကဘၣ်ကွၢ်လၢ်ဝဲဒၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ဟဲက့ၤ, အဝဲသ့ၣ်အတၢ်မုၢ်လၢ်န့ၣ် ကဘၣ်မ့ၢ်ဒၣ်တၢ်မနုၤလဲၣ်, ယွၤအဖိခွါကဟဲက့ၤဒီး ဟ့ၣ်လၤဟ့ၣ်ကပီၤက့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢအအိၣ်မူ နီၣ်လဲၤတၢ်လၢတၢ်ကွၢ်ဆၢၣ်မဲာ်အပူၤအဂ့ၤကတၢၢ်န့ၣ်လီၤ. အဃိန့ၣ် တနံၤအံၤတၢ်လၢပဘၣ်ကွၢ်လၢ်ဝဲဒၣ်န့ၣ် ယွၤအဖိ, ပဘၣ်ကွၢ်လၢ်ဝဲဒၣ် ကစၢ်ယွၤအဖိခွါအတၢ်ဟဲက့ၤအကျဲန့ၣ်လီၤ. အမ့ၢ်တၢ်တခါလၢ လံာ်စီဆှံသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲးအဃိန့ၣ် ပကကွၢ်ဝဲဒၣ်လံာ်စီဆှံတတီၤ လၢအါတက့ၢ်ပဝဲသ့ၣ်တဖၣ်ပဖးဝဲဒၣ်, ဒီးမ့ၢ်တုၤလံာ်စီဆှံအမုၢ်နံၤန့ၣ် ပဝဲသ့ၣ်တဖၣ်ပရူးဒၣ်အီၤထီဘိတဘိယူၢ်ဃီ ဝဲဒၣ်ခါ လၢပကကွၢ်အီၤလၢလံာ်စီဆှံပူၤစ့ၢ်ကီး. ကဲ ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်ဖဲအံၤ လၢအိၣ်ဖျါဝဲဒၣ်ဖဲအံၤ ပကကွၢ်ဝဲဒၣ် ကဲ ပကွၢ်ဖဲ 1 ပ့းတရူး, 1 ပ့းတရူး ပကကွၢ်သကိး လံာ်စီဆှံ ကဲ ပကကွၢ်ဝဲဒၣ် 1 ပ့းတရူး အဆၢဖးဒိၣ် 3, 1 ပ့းတရူး အဆၢဖးဒိၣ် 3 ပကထံၣ်ဘၣ်ဝဲဒၣ် အဆၢဖိ 8, 1 ပ့းတရူး အဆၢဖးဒိၣ် 3 အဆၢဖိ 8. ကဲ လၢခံကတၢၢ်ကဲလဲၣ်, လၢခံကတၢၢ်န့ၣ် မ်ပှၤခဲလၢာ် ကဲထီၣ်ပှၤသးတဖျၢၣ်ဃီ, ပှၤဒိးဃုာ်တၢ်, ပှၤအဲၣ်ဒီပုၢ်ဝဲၢ်, ပှၤသးကညီၤတၢ်, ပှၤဆီၣ်လီၤအသးန့ၣ်တက့ၢ်. လၢတၢ်အၢအဃိန့ၣ် ဟ့ၣ်ကၣ်တၢ်အၢတဂ့ၤ, လၢတၢ်ဒုၣ်ဒွဲၣ်အဃိန့ၣ် ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ, အခိၣ်တလိာ်တၢ်ဆိၣ်ဂ့ၤန့ၣ်တက့ၢ်. အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်, ဒ်သိးသုကန့ၢ်ဘၣ်သါတၢ်ဆိၣ်ဂ့ၤန့ၣ်လီၤ. အဃိတနံၤအံၤန့ၣ် ပဝဲလၢအိၣ်မူ လၢကစၢ်ယွၤပာ်မူပှၤ, ဒီးကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်, တၢ်အိၣ်မူလၢပဘၣ်မၤဝဲဒၣ် ဟ့ၣ်ဖျါဝဲဒၣ်န့ၣ်လီၤ. ကဲဒၣ်ပကဘၣ်ကဲထီၣ်တၢ်တမံၤဃီကဒီးပကစၢ်ခရံာ် လၢအဒိးဃုာ်တၢ် လၢတၢ်မနုၤလဲၣ်, ပှၤအဲၣ် ပှၤဒီပုၢ်ဝဲၢ်, ပှၤအဲၣ်ပှၤဒီပုၢ်ဝဲၢ်လီၤ. စရီတနံၤညါအံၤ တၢ်ဂ့ၢ်တခါအံၤ မ့ၢ်တၢ်လၢပကဘၣ်ပာ်သူၣ်ပာ်သးက့ၤဝဲဒၣ် ကစၢ်ယွၤပာ်လီၤပှၤလၢဟီၣ်ခိၣ်တဖျၢၣ်အံၤန့ၣ် လၢပကမ့ၢ်ပှၤသ့ၣ်တဖၣ်ကဲထီၣ်ဒိၣ်ထီၣ်ထီဒ်ခရံာ်အသိး လၢပှၤအဲၣ်ပှၤဒီပုၢ်ဝဲၢ် အဃိန့ၣ် ပထံၣ်ဘၣ်လၢ ပှၤဒီပုၢ်ဝဲၢ်အိၣ်ဝဲဒၣ်ခံဂၤ တဲဝဲဒၣ် အဝဲသ့ၣ်အပၢ်သံ ဒီးအဝဲၢ်ခွါအဒိၣ်တဂၤဒုးထီၣ်ပှၢ်, အဝဲၢ်ခွါအဆံးတဂၤ အပုၢ်ဒ့ခွါအဆံးတဂၤထီၣ်ပှၢ် မ့ၢ်အဒိၣ်တဂၤလူၤပယိၤကၠံလီၤ. ဒီးအဝဲသ့ၣ်ဒီပုၢ်ဝဲၢ်ခံဂၤအံၤန့ၣ် တဂၤန့ၣ် အိၣ်ဒီးဟံၣ်ဒီးဃီ, တဂၤန့ၣ်မ့ၢ်သဘျ့အဃိန့ၣ် ပှၤခံဂၤအံၤန့ၣ် အဝဲသ့ၣ်န့ၣ် မုၢ်နၤခီမံဒီးဆိကမိၣ်ဝဲဒၣ်ဒ်လဲၣ်, ယဝဲၢ်မၢ် အဝဲအိၣ်ဒီးဟံၣ်ဖိဃီဖိ, အိၣ်ဒီးအဖိအလံၤသ့ၣ်တဖၣ်, ဒီးအဝဲဒၣ် ပှၤထးခိၣ်အပူၤအါမး, အဃိအီၣ်တၢ်ဒုး ကလၢာ်အါ, မ့မ့ၢ်ယဲမၢ်ယိၣ်လီၤ လူၤလိာ်တဂၤလီၤ. အဃိန့ၣ် တဲဝဲဒၣ်ဒ်လဲၣ်, မုၢ်နၤခီ မုၢ်နၤခီလၢတၢ်ခံး ကဘၣ်လၢ 11 နၣ်ရံၣ် 12 နၣ်ရံၣ် တချုးတုၤလၢဖးဖီမုၢ်န့ၣ် အဝဲဒၣ်ယီၢ်ဒီးဟုသးတထၢၣ်, ဘျီလဲၤဃ့ၢ်ပၢနုာ်ဝဲဒၣ်လၢအဝဲၢ်အဘုဖီပူၤ, အဝဲၢ်တသ့ၣ်ညါဘၣ်. ဒီးဒ်န့ၣ်အသိးအဝဲၢ်စ့ၢ်ကီးန့ၣ် တဲဝဲဒၣ်, ယဲမၢ် ယဖိအိၣ်ယမါအိၣ်, ယသးမံပှၢ်ပှၤကွၢ်ယၤအိၣ်, မ့မ့ၢ်ယပုၢ်မၢ် အဝဲဒၣ်တၢ်မနုၤမးတအိၣ်, အိၣ်ဒၣ်တဂၤလီၤ. အဃိန့ၣ် ယကဘၣ်ကွၢ်ထွဲအီၤ, မုၢ်နၤခီအဝဲယီၢ်ဒီးဟုသးတထၢၣ် လၢဖးဖီမုၢ်ဆၢကတီၢ် လဲၤယီၢ်ပၢနုာ်ဝဲဒၣ်လၢ အပုၢ်ဒ့ခွါအဘုဖီပူၤ, ဒီးအိၣ်တနံၤခံနံၤ အဝဲသ့ၣ်ကွၢ်ဝဲဒၣ်တမ့ၢ်ဘၣ်, ဘုတခါန့ၣ် ပယီၢ်တနံၤဒီးတကးလီၤ, ခံနံၤဒီးအိၣ်ဒံးလီၢ်လီၢ်လီၤ. တနံၤန့ၣ် အဝဲသ့ၣ်တဖၣ်တဲဒၣ်လါတကပီၤ, လါတကပီၤပူၤစိၤဒီးတၢ်ခံး ဖဲအဝဲၢ်တဂၤယီၢ်ဒီးဟုသး, ဒ်န့ၣ်အသိးအပုၢ်တဂၤယီၢ်ဒီးဟုသးတၢ်လါတကပီၤဘျီဒ်စံးတပံး, အလီၤယီၢ်ယီၢ်ဘျီလဲၤတဲာ်ဒီးပသ့သးလၢ ကျဲခၢၣ်သး, အဝဲၢ်ဒီးယိဒိ, အပုၢ်ဒီးယိဒိ ဟုသးဒီးရံးအသး, ဖဲဘျီန့ၣ်အဝဲသ့ၣ်ကွၢ်လီၤသး လၢတၢ်ခံးကျါန့ၣ်, တဲ အပုၢ်ဒ့ခွါ ဒ့ခွါ နဟဲမၤတၢ်မနုၤလဲၣ်. အဝဲၢ်ခွါတဒ့ အပုၢ်အီၤတဲဒၣ် အဝဲၢ်ခွါ နဟဲမၤတၢ်မနုၤလဲၣ်. တဲဒၣ် နၤမ့ၢ် နဖိတအိၣ်လံၤတအိၣ် နမါတအိၣ် အဃိယဘၣ်ဟ့ၣ်လီၤထဲ မုၢ်တနံၤန့ၣ် နအီၣ်တအိၣ်အဃိ ယဟဲယီၤနၤဟုသးလီၤ. ဒ်န့ၣ်အသိးအပုၢ်ဒ့ခွါစ့ၢ်ကီးတဲ ဝဲၢ်ခွါဧၢ ယဲစ့ၢ်ကီး ယဟဲယီၤနၤဟုသးလီၤ. နဲနအိၣ်ဒီးနဖိနလံၤပှၤအီၣ်တၢ်အါ ယမ့ၢ် နောက်ပိုင်း တလိၣ်နကိၢ်တၢ်နီတမံၤ. ဖဲန့ၣ်အဝဲသ့ၣ်ဒီပုၢ်ဝဲၢ်ခံဂၤ အတၢ်အဲၣ်လီၤအသး အိၣ်ဖျါထီၣ်လၢမုၢ်နၤခီသ့ၣ် ဖီၣ်ဟုထီၣ်အသးခံဂၤ ဒီးအမဲာ်ထံလီၤလၢတဂၤဒီးတဂၤတၢ်အဲၣ်အဃိန့ၣ်လီၤ. ယဆိကမိၣ်အခံဒ် တၢ်ဃးကိၣ်ဒ်လဲၣ်လၢ ရွှေသွေး ပူၤလၢ် အခံဒ် ဘၣ်ကညီလၢ် တၢ်အဲၣ်တၢ်ကွံ. စီၤန့ၣ်ဖံ ပှၤအဲၣ်ဒီပုၢ်ဝဲၢ် ဒီးပှၤသးကညီၤတၢ် တၢ်သးကညီၤတၢ်တခါအံၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤ. အဃိန့ၣ်ကစၢ်ခရံာ်ဖဲပှၤဘၣ်ဆူးဘၣ်ဆါသ့ၣ်တဖၣ်ဟဲတဲအီၤ လၢတၢ်မနုၤလဲၣ်, ကစၢ်ဧၢ သးကညီၤယၤတက့ၢ်န့ၣ်, န့ၣ်ကစၢ်ခရံာ် ယသးအိၣ်နၤလီၤ. ယသးအိၣ်နၤလီၤ. မ်နဘျါက့ၤ, ပထံၣ်ဘၣ်ကစၢ်ခရံာ် မ့ၢ်ပှၤတဂၤလၢအဝဲဒၣ် ပာ်တ့ၢ်န့ၢ်ပှၤ ဒိးတဲာ်သ့ၣ်တဖၣ်အံၤလၢမ့ၢ်တၢ်သးကညီၤန့ၣ်လီၤ. ပှၤဆီၣ်လီၤအသးန့ၣ်တက့ၢ်. တၢ်တခါအံၤဒုး မ့ၢ်ဒၣ်အတဲယၤလီၤ. အတဲဝဲဒၣ်ပဝဲသ့ၣ်တဖၣ်လီၤ. အဃိန့ၣ်မဟါကတနံၤန့ၣ် ပမၤလိဝဲဒၣ် လံာ်စီဆှံဝံၤ အဘျီ ဖိမုၣ်ဖိ အဝဲဒၣ်တဲဒၣ် လဲၤပှ့ၤအီၣ်ကိး, အအါတက့ၢ်ဒ်လီၤ. ပကၠီတၢ်သးမ့ၢ်ဟဲမံဖံ, ဟဲမံဖံန့ၣ် တမ့ၢ်လဲၤပှ့ၤဒီးအီၣ်ကိး မ့ၢ်ဟဲက့ၤဝံၤလီၤ. ဒီးအပုၢ်ဒ့ခွါပာ်လီၤ. အပုၢ်ဒ့ခွါပာ်လီၤန့ၣ် အဝဲဒၣ် အမိၢ်စံၣ်လီၤတသ့လီၤ အဝဲလဲၤပှ့ၤအီၣ်ကိးလီၤ. ဟဲက့ၤယူၢ်ဝဲဖဲတၢ်မိၢ်ယူၢ်လီၤ. ဟဲက့ၤယူၢ်ဝဲဒၣ်ကိးလီၤထဲ ယဲၢ်လံၤဖဲန့ၣ် ကိးလၢတကြၢးအီၣ်သ့ၣ်တဖၣ်လီၤ. ဟဲက့ၤယူၢ်ဝဲ အဘျီန့ၣ်ပတဲအီၤ ဖိမုၣ်ဧၢ, နမံတစူးကွံာ်ကိးလၢ အန့ၣ်တခါဒ်န့ၣ် ဝဲပတဟဲပှ့ၤဒီးနၤကိးလၢခံလၢၤဘၣ်. နစူးကွံာ်ဝဲ နတစူးကွံာ်, တစူးကွံာ်ဘၣ်. အဘျီယဲန့ၣ် ယဒိးစဲးကဲးလီၤ ယသူၣ်ကဖိမုၣ် တဘၣ်အီၣ်တဂ့ၤ တၢ်တခါန့ၣ် နအီၣ်အဃိန့ၣ် နကူၣ်ဒီးဆှီနီၤ အီၣ်တဂ့ၤ တၢ်အီၣ်လီၤအံၤလီၤ. တမ့ၢ်ဘၣ်, တဘၣ်အီၣ် နဒိးစဲးကဲး တၢ်အၢထီၣ်နၤ, တၢ်အၢထီၣ်နၤဘျီန့ၣ် ယဟဲက့ၤလီၤယတဲ ဖိမုၣ်, ယကပာ်တ့ၢ်စဲးကဲးဖဲလီၤ နသးကွံာ်လီၤမ့ၢ်တကွံာ်လီၤ, တဲသးတကွံာ်ဧါ. တၢ်တဂၤယဆိကမိၣ်ယခိၣ်မးန့ၣ် ပှၤဂၤခိၣ်မးန့ၣ်အီၤယၤ, ဖဲလီၤန့ၣ် ယဟဲက့ၤလီၤန့ၣ် ယသးခါ တၢ်န့ၣ် ယသးခါ တမ့ၢ်ဘၣ်ဒီးပဖိဒီးပကစၢ်ဒီး ပတဲအီၤဒီး ဘၣ်မနုၤတကနၣ်, ပတတဲအီၤဒ်ပတတဲလၢတၢ်အဲၣ် ပကလုာ်ဖိလၢဆူၣ်ထီၣ်, ဖဲန့ၣ်ယပာ်တ့ၢ်စဲးကဲးလီၤန့ၣ် ယသး နတထံၣ်လီၤ, နမ့ၢ်တထံၣ်လီၤတၢ်, ယဲယၤန့ၣ် ယလီၤလၢယဖိမုၣ်ဒီး ယလီၤလၢယဖိမုၣ်လၢ အန့ၣ် ခီဖျိအဖီၣ်ဃာ်ဝဲဒၣ်တၢ်အီၣ်တခါလၢ ပှၤဖိသၣ်အီၣ်မုၢ်မဆါန့ၣ် ပှၤကူၣ် ပှၤကူၣ်စ့ၢ်ကီး တအီၣ်ဘၣ်, အဘျီအဝဲဒၣ် အစံၣ်လီၤစဲးကဲး မၤတရံးကွၢ်ယၤ, တရံးကွၢ်ယၤတၢ်အၢထီၣ်ယၤဘျီ, ယသးကထီၣ်ကွၢ်စဲးကဲးအီၤန့ၣ် ယဲအံၤတပၤလံတထီၣ်ကွၢ်, လၢန့ၣ်တပၤစံၣ်လီၤစဲးကဲးလီၤတကျၢၤ, စဲးကဲးလီၤတကျၢၤဘျီ အ့ၣ်စီတခါဘၣ်ပသ့ၣ်ခီၣ်န့ၣ် တုၤလၢအခံဒံးဘၣ်ထီၣ်ဒဲးထီၣ်ဒဲး, ဒီးလၢန့ၣ်အမူဖိဒီးအမိၢ်န့ၣ်လီၤပလဲၤလၢ်, အီ ယက့ၤစံးစဲးအံၤ တၢ်အံၤ, တၢ်အံၤနမ့ၢ်တဲလီၤဖိမုၣ်, နမ့ၢ်တအီၣ်န့ၣ် တမ့ၢ်အကဘၣ်နီတမံၤဘၣ်ဒီး နမ့ၢ်တဲကယဲကကန့ၢ် အဝဲပလဲၤမၤလၢတၢ်ကလုၢ်ဆူၣ် လၢပမဲာ်အပၢ်, ဒီးအဝဲနာ်က့အခိၣ်သးဟံးကိးဘျီန့ၣ်ဘၣ်ဘျဲ, ပမၤန့ၢ်အနၢ်တယာ်ခဲလၢာ်ခဲဆ့ ကိးညါဒ်ပတဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်နီတဂၤ. အဃိန့ၣ် တနံၤအံၤတၢ်ဆီၣ်လီၤပသး, အဃိယဆိကမိၣ်က့ၤ, အခဲအံၤပဝဲသ့ၣ်တဖၣ်, တမၤသုတဲလၢယကဘှီပှၤအဂၤတဂၤတဂ့ၤ. ယဖိဒီးယကစၢ်ဒၣ်ယဲန့ၣ်, မ့မ့ၢ်လၢတၢ်ကတိၤဆူၣ်ဒ်ယဆိကမိၣ် တမ့ၢ်ကသ့လၢၤ. အဃိန့ၣ် ပကဘၣ်ဟ့ၣ်အါထီၣ်တၢ်ဆၢကတီၢ်အဃိန့ၣ်, အါတက့ၢ်က့ၤယမၤက့ၤန့ၢ်အီၤတၢ်မနုၤလဲၣ်, မူန့ၣ်ဒီးကနၣ်တၢ်တဲဧါ, န့ၣ်မ့ၢ်ဒီးတၢ်တဲအပၢ်ကတဲတၢ်ကနၣ်တၢ်လၢစိၤ, အဘျီပၢ်ကတဲတၢ်တဲ ဘျီပမၤအစံးပံဖိန့ၣ် စရိဖံန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပဝဲသ့ၣ်တဖၣ်တဂၤဒီးတဂၤတဘျီဘျီန့ၣ် ယမ့ၢ်နပၢ်လီၤ, နတကနၣ်ယၤ လၢန့ၣ်န့ၣ်ကတဲယမ့ၢ်နဖိလီၤ နတကနၣ်ယၤဝံၤတၢ်လဲၣ်. စရိဖံဘၣ်မနုၤလဲၣ်, ပဘၣ်လဲၤတၢ်လၢတၢ်အဲၣ်တၢ်ကွံလၢဖံတၢ်ဆီၣ်လီၤသးန့ၣ် အဃိန့ၣ်တနံၤအံၤ, တၢ်ဆီၣ်လီၤသးတခါအံၤ, မ့ၢ်တၢ်လၢအရ့ဒိၣ်ဝဲဒၣ် ပမၤလိာ်သးကုစီၣ်နာ်က့ဒ်န့ၣ်လီၤ. တဘျီဘျီဘၣ်မနုၤလဲၣ်, တၢ်မိၣ်တဆီၣ်လီၤပသးဘၣ်. အဃိန့ၣ်, ပထံၣ်ဘၣ်ဝဲဒၣ် တနံၤအံၤပဝဲသ့ၣ်တဖၣ်သး လၢမ့ၢ်ခရံာ်ပာ်ဖျါဝဲဒၣ်တၢ်ဆီၣ်လီၤသး လၢလိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး, ဟ့ၣ်ကၣ်တၢ်အၢတဂ့ၤ, ဟ့ၣ်ကၣ်တၢ်အၢတဂ့ၤ, လၢတၢ်ဒုၣ်ဒွဲၣ်အဃိန့ၣ် ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ. အတခါဒ်မ့ၢ်လိၣ်အီၤ တလိၣ်အီၤဒီးသုဒ်တဲတဘၣ်, ပဝဲတၢ်မိၣ်ဟ့ၣ်ကၣ်ပသးတၢ်, အ့ၣ်မ့ၢ်, နစါကွၢ်သၢ, ကဘၣ်ဒ်လဲၣ်, ယလဲၤတလဲၤ နေမိုးကောင်းတုန်း ရွာထားပေါ့ကွာ, ငါအလဲၤလဲၤတဆံး ဒ်န့ၣ်စ့ၢ် ပထီၣ်လံာ်စီဆှံကၠိခါ သးဒ်န့ၣ်အိၣ်ဒၣ်ထီဘိလီၤ. တၢ်နဘၣ်ပြၢတၢ် တၢ်စှၤပြၢ ပပြၢတၢ်ကမၣ် ပပြၢတုၤလၢတၢ်မနုၤလဲၣ်, ပတၢ်အတၢ်ပာ်သူၣ်ပာ်သးလၢတဘၣ်. ဖဲန့ၣ်ပထံၣ်ဘၣ်ဖဲတၢ်မနုၤလဲၣ်, ဟ့ၣ်ကၣ်တၢ်ဒုၣ်ဒွဲၣ်တဂ့ၤ, အခိၣ်တလိာ် တၢ်ဆိၣ်ဂ့ၤန့ၣ်တက့ၢ်. စီတနံၤအံၤ ပာ်သူၣ်ပာ်သးလၢတၢ်ကတိၤလၢပကတိၤန့ၣ်ဘၣ်မနုၤလဲၣ်, ကဘၣ်မ့ၢ်ဒၣ် တၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤအဃိန့ၣ် အခဲအံၤပဝဲသ့ၣ်တဖၣ် တၢ်လၢပကဘၣ်ပာ်သူၣ်ပာ်သးန့ၣ်မ့ၢ်ဒၣ်တၢ်ဆိၣ်ဂ့ၤ, ပကတိၤသကိးတၢ်ဆိၣ်ဂ့ၤတၢ်ကတိၤ လၢအမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. ဒီးတကးဒံးဘၣ် ဖဲန့ၣ်တဲလဲၣ်, အဂ့ၢ်ဒ်အံၤ, သုဘၣ်တၢ်ကိးန့ၢ်သုလၢတၢ်အံၤအဂီၢ်လီၤ. ကစၢ်ယွၤပာ်လီၤပှၤလၢဟီၣ်ခိၣ်အံၤ, ဒီးဃုထၢပှၤ လၢပကအိၣ်မူလၢတနံၤညါအံၤန့ၣ် လၢတၢ်ဂ့ၢ်တခါအံၤအဂီၢ်လီၤ. အဃိန့ၣ် ဒ်သိးသုကန့ၢ်ဘၣ်သါ တၢ်ဆိၣ်ဂ့ၤန့ၣ်လီၤ. အဃိန့ၣ်ယတဲ မုၢ်ကလၢဝံမၤလကံ ဒီးတုၤလၢလံာ်စီဆှံအသီဘၢၣ်စၢၤန့ၣ် ပဝဲသ့ၣ်ဘၣ်ပသ့ၣ်ညါဒၣ် ဝံအ့လံယၤ ပှၤဒ်ဝံအ့လံယၤတၢ်ကဟဲတဲတၢ်လီၤ. ဘၣ်ဆၣ်ပထံၣ်ဘၣ်တုၤလၢစီၤယိၤဟၣ် အဝဲဒၣ်ဟဲကတဲာ်ကတီၤက့ၤကစၢ်ခရံာ်ကျဲ တုၤလၢပကစၢ်ခရံာ် အဝဲဒၣ်ဟဲဘျီန့ၣ် အဝဲဒုးနဲၣ်ပှၤတၢ်ခဲလၢာ်အခိၣ်န့ၣ် တုၤဒၣ်လဲာ် ပဝဲသ့ၣ်တဖၣ် လၢတၢ်အုၣ်က့ၤခီၣ်က့ၤ သးသမူအထူအယိာ်အဂီၢ် ကစၢ်ခရံာ်တဲပှၤန့ၣ်ဝံၤလံ. ဒ်န့ၣ်အသိး ဟီၣ်ခိၣ်တဘ့ၣ်အံၤ ကဘၣ်တၢ်စံၣ်ညီၣ်လီၤ. အဝဲတဲပှၤဝံၤလံ. ဒီးခဲတၢ်လၢပကဘၣ်ကွၢ်ဆၢၣ်မဲာ် လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ဒုးတၢ်ယၤ ပှၤကလုာ်တကလုာ်တကလုာ် တၢ်ထီဒါလိာ်သး တၢ်ဃံးတၢ်စ့ အဝဲတဲဃာ်ပှၤခဲလၢာ်ခဲဆ့အဃိန့ၣ် တနံၤညါအံၤတၢ်လၢကစၢ်ယွၤတတဲဃာ်တအိၣ်နီတခါလၢၤဘၣ်. အဃိတလိၣ် အနံၣ် 2000 အပူၤတလိၣ်လံာ်စီဆှံကွဲးအသးအသီတဘ့ၣ်လၢၤဘၣ်. ထဲကစၢ်ခရံာ်အတၢ်အၢၣ်လီၤအံၤလၢဝဲပှဲၤဝဲဒၣ် လၢပဝဲသ့ၣ်တဖၣ်ပမ့ၢ်ဒိကနၣ်ဒီး ကမ့ၢ်တၢ်တခါလၢအလၢပှဲၤဝဲဒၣ်န့ၣ်လီၤ. အဃိန့ၣ်ကစၢ်ခရံာ် လၢအမ့ၢ်ပကစၢ်အံၤ အဝဲဒၣ် လၢအနံၣ် 400 အဘၢၣ်စၢၤအံၤန့ၣ် တၢ်မနုၤမးမ့ၢ်တတဲတၢ်ဘၣ်ဆၣ် ဖဲနအိးထီၣ်က့ၤလံာ်မးသဲန့ၣ်ဖဲန့ၣ် မ့ၡံယၤအတၢ်ဟဲလီၤစၢၤဒီးလၢမ့ၡံယၤ လၢအမ့ၢ်ပကစၢ်ခရံာ်တဂၤအံၤ အတၢ်လၢတၢ်ပှဲၤအဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကဒိးန့ၢ်တၢ်လၢတၢ်ပှဲၤဃုာ်ဒီးအီၤန့ၣ် ပထံၣ်ဘၣ်ဝဲဒၣ် ဘၣ်ကစၢ်ယွၤအတၢ်တဲာ်ကတီၤဝဲဒၣ် လၢပှၤလၢအအိၣ်မူဝဲဒၣ်လၢလံာ်စီဆှံအသီ လၢပတဲဝဲဒၣ်တၢ်မနုၤလဲၣ်, လံာ်တၢ်ဟဲလီၤအလီၤအသီသ့ၣ်တဖၣ် လၢကစၢ်ယွၤအတၢ်ကတိၤ လၢတဆီတလဲဘၣ် ဒီးဘၣ်ထွဲထီၣ်က့ၤသးဒီးလံာ်စီဆှံအလီၢ်လံၤန့ၣ်လီၤ. န့ၣ်မ့ၢ်ဝဲဒၣ် တၢ်ဂ့ၢ်တခါ လၢပတပာ်သူၣ်ပာ်သးဒီးယဆိကမိၣ်က့ၤအီၤ လၢမ့ၢ်တၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် ပကွၢ်စၢ်လံာ်ဧ့ၤဘြံၤအဆၢဒိၣ် 1 အဆၢဖိ 1 န့ၣ်တဲဒၣ်ဒ်လဲၣ်. ဧ့ၤဘြံၤအဆၢဒိၣ် 1 အဆၢဖိ 1, 2, တဲလဲၣ်, ယွၤကတိၤတၢ်ဒီး ပာ်သ့ၣ်လၢပျၢၤအါတီၤဒီးအါကျိၤ လၢဝံတဖၣ်ဘၣ်ဆၣ်ဒီး လၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤ လၢအဖိခွါ လၢအပာ်အီၤလၢပှၤန့ၢ်သါတၢ်ခဲလၢာ်, ဒီးတ့ဟီၣ်ခိၣ်စ့ၢ်ကီးလၢအီၤလီၤ. မ့ၢ်တက့ၢ်နၤ ဆၢဖးသ့သၢ, အဝဲဒၣ်မ့ၢ်အလၤကပီၤ အတၢ်ကပြုၢ်ကပြီၤ, ဒီးအကစၢ်မိၢ်ပှၢ်အက့ၢ်အဂီၤ လီၤတံၢ်လီၤဆဲး, ဒီးစိာ်ထီၣ်ကယဲၢ်တၢ်ခဲလၢာ် လၢအကလုၢ်အစိကမီၤ, ဒီးမၤစီကွံာ်ပတၢ်ဒဲးဘး လၢအကစၢ်ဒၣ်ဝဲဝံၤဒီး, ဆ့ၣ်နီၤလၢတၢ်အကဟုကညီၢ်တဂၤအစုထွဲ လၢတၢ်ထီၣ်ထီ ဒီးဂ့ၤန့ၢ်ကလူးတဖၣ် ထဲသိးဒီးအမံၤလၢအန့ၢ်ဘၣ်သါန့ၣ် ဂ့ၤန့ၢ်အဝဲသ့ၣ်အမံၤတက့ၢ်လီၤ. အဃိန့ၣ် တနံၤညါအံၤမ့ၢ် ပဝဲသ့ၣ်တဖၣ် ကစၢ်ယွၤတမၤလၢၤတၢ်လၢဝံတၢ်ကတိၤလၢၤဘၣ်. ဒ်မိၢ်ပှၢ်လၢပျၢၤသ့ၣ်တလိၣ်လၢၤ. တနံၤညါအံၤတၢ်လၢကစၢ်ယွၤမၤတၢ်ဒီးပှၤလိၤလိၤန့ၣ် ခီဖျိလၢပကစၢ်ခရံာ်အတၢ်ကတိၤ လၢအဝဲအိၣ်ဒီးတၢ်အၢၣ်လီၤအီလီၤသ့ၣ်တဖၣ်ခဲလၢာ်အဃိန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်သ့ၣ်သ့ၣ် ပှၤတနီၤနီၤ တၢ်ပှၤအိၣ်အါမံၤအိၣ်သံကွၢ်တၢ် ပှၤတနီၤဟဲသံကွၢ်တၢ် မးတဆိကမိၣ် တဲဝဲဒၣ်လၢပှၤလၢပျၢၤသ့ၣ်တဖၣ်အဂီၢ် ဝံကတုၤအိၣ်မး ဒီးပှၤလၢတၢ်မၢဖိစိၤသ့ၣ်တဖၣ်န့ၣ် ပထံၣ်ဘၣ်လၢသးစီဆှံမၤတၢ်မး မ့မ့ၢ်လၢအခဲအံၤပစိၤန့ၣ် ပဝဲသ့ၣ်တဖၣ် ပဘၣ်ဆၢထၢၣ်လၢတၢ်မနုၤအကလုၢ်လဲၣ်. တနံၤညါအံၤ ပကထံၣ်ဘၣ်ဝဲဒၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲး လၢနံၤအကတၢၢ်တဖၣ် လၢအဖိခွါ လၢအပာ်လီၤဝဲလၢပှၤန့ၣ် သးတၢ်ခဲလၢာ် အဝဲဒၣ် ကနဲၣ်ပှၤကျဲန့ၣ်လီၤ. အဃိန့ၣ်တနံၤအံၤ ပဝဲလၢအိၣ်လၢကစၢ်အပူၤသ့ၣ်တဖၣ်အံၤ ကစၢ်ယွၤတမၤအါထီၣ်အတၢ်ကတိၤဘၣ်. ဒ်န့ၣ်အသိးတမၤစှၤလီၤစ့ၢ်ကီးတၢ်ကတိၤဘၣ်. ခီဖျိလၢပကစၢ်ခရံာ်တၢ်ကတိၤအံၤန့ၣ် တုၤလၢဟီၣ်ခိၣ်ဟးဂီၤ မူခိၣ်အသီကဲထီၣ်အသီတဘ့ၣ်ဒၣ်လဲာ် တၢ်ကတိၤသ့ၣ်တဖၣ်အံၤ ကမ့ၢ်တၢ်လၢတဆီတလဲဘၣ်, ဒီးကဘၣ်ဝဲဒၣ်အဃိန့ၣ် တနံၤအံၤ တၢ်ကမၤအသးဒ်လဲၣ်ဒ်လဲၣ် ကစၢ်အကလုၢ်ကထါ အတၢ်အၢၣ်လီၤအီလီၤအိၣ်ဒီးပှၤ လၢပမ့ၢ်ကွၢ်မးသဲအဆၢဖးဒိၣ် 28 အဆၢဖိ 19 ဒီး 20 လၢခံကတၢၢ် ကစၢ်ခရံာ်မူဟ့ၣ်ပှၤမူဒါတခါ လၢဘၣ်မၤန့ၢ်တၢ်မနုၤလဲၣ်. မးသဲ 28 အဆၢဖိ 19 ကဲ ပထံၣ်ဘၣ်ဒ်လဲၣ်. တဲဒၣ်ဒ်လဲၣ်. မၤသးဒ်န့ၣ်ဒီး ဖးလၢ 18 စးလၢ 18 ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဖဲန့ၣ်ပကဖျးသံကွၢ်, နအဲၣ်ယၤ, ကစၢ်ခရံာ်မံသံကွၢ်, နအဲၣ်ယၤ ပကစံးသိးစီၤပ့းတရူးလဲၣ်, ယအဲၣ်, ဘျီကတဲလဲၣ်, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. အဘျီကစၢ်ခရံာ်မံတဲ, နအဲၣ်ယၤ, ယအဲၣ်, လဲၤဒုးကဲထီၣ်ပှၤကလုာ်ခဲလၢာ်လၢယပျဲၢ်ယဘီၣ်တက့ၢ်. ဆိဒီးတနံၤအံၤမ့ၢ်ဒၣ် ကစၢ်ခရံာ်အတၢ်ကတိၤ, ဒီးတဲမလဲၣ်, ဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ကဲ အကတၢၢ်လီၤ. မးသဲတဲလဲၣ်, ဒီးကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤအဆိကတၢၢ်လီၤ. အၤမ့ၣ်. အအံၤမ့ၢ်ဒၣ် ကစၢ်အတၢ်မၤလိာ် လၢပဝဲသ့ၣ်တဖၣ်လၢအဝဲအတၢ်အိၣ်ဒီးပှၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ် အနံၣ် 400 ကစၢ်ခရံာ်တမၤတၢ်, ကစၢ်ယွၤတမၤတၢ်တမ့ၢ်ဘၣ်. အနံၣ် 400 ဝံၤဒီးမ့ၣ်ၡံအၤ အဝဲဒၣ်သုးကျဲၤန့ၢ်ဝဲဒၣ် လၢပဝဲသ့ၣ်တဖၣ်အပူၤလီၤ. အဃိန့ၣ် တုၤလၢပမၤန့ၢ်ကစၢ်ခရံာ် ဒီးအတၢ်အၢၣ်လီၤလံန့ၣ် တုၤလၢဟီၣ်ခိၣ်အဆိကတၢၢ်ထံး အဝဲတၢ်ကတိၤန့ၣ် အိၣ်ဒၣ်လၢပဝဲဒၣ်လၢတနံၤအံၤ တဆီတလဲဘၣ်, ဒီးကတီဝဲဒၣ်အဃိန့ၣ် တနံၤအံၤ ပဂဲၤဆၢထၢၣ်သကိး လၢတၢ်အိၣ်သးခဲလၢာ်အဖီခိၣ် လၢယွၤအကလုၢ်အံၤ လၢအဘၣ်ဝဲဒၣ်ဒ်စီၤပ့းတရူးတဲဒၣ်, ကစၢ်ဧၢ, နတၢ်ကတိၤခဲလၢာ်လၢပှဲၤဝဲဒၣ်အသိးန့ၣ်, ပဝဲသ့ၣ်တဖၣ် မ်ပကထံၣ်ဝဲဒၣ် လၢယွၤအကလုၢ်လၢပှဲၤလၢပအိၣ်မူအဃိဒီး ပသုတမ့ၢ်ပှၤလၢအဟးထီၣ်လၢတၢ်ချၢဒီးဟီၣ်ဘၣ်တဂ့ၤ. မ့ၢ်ကွၢ်ပကဟးထီၣ်လၢတၢ်ချၢဒီး ပကတဲ အ့ အ့ ကစၢ်ဧၢ, တၢ်ဘျုးလၢနကလုၢ်ကထါလၢပှဲၤလၢယအိၣ်မူထွဲဘၣ်ယၤအဃိန့ၣ်, ကိးဂၤဒဲးန့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤ ကစၢ်ယွၤအဖိမုၣ်ဖိခွါသ့ၣ်တဖၣ် လၢတၢ်ဆီၣ်သနံး, ဒီးဖဲပဆိကမိၣ်လၢကစၢ်ယွၤတအိၣ်ဘၣ်, ကစၢ်ယွၤတမၤတၢ်ဘၣ်, ဒီးကစၢ်ယွၤဘှ့ၣ်နၤလဲၣ်အဆၢကတီၢ်န့ၣ် တနံၤအံၤသ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်ကတိၤသ့ၣ်တဖၣ် လၢပဝဲကိးဂၤဒဲးအဂီၢ်န့ၣ်တက့ၢ်. မ့မ့ၢ်ဒီးမၤပှဲၤ တၢ်ဂ့ၢ်တခါ တၢ်ဂ့ၢ်တခါဒ်နမံ ဖးနီၢ်ကီၢ်ဒ်ကအါမနုၤ, တၢ်စီၤပၤ ဃုစိာ်ညါန့ၣ်, ဃုစိာ်ညါ ဃုစိာ်တကးဒံးဘၣ်, တၢ်စံၣ်စိၤတဲစိၤဃုခါညါစီၤ, ပဝဲသ့ၣ်တဖၣ် ယဖးဒ်ယဖးနီၢ်ကီၢ်နာ်က့ ခဲလၢာ်ဒ်ယဟ့ၣ်တဝး, ဘၣ်ဆၣ်ဖဲတၢ်ဂ့ၢ်ဖိလၢပနၢ်ပၢၢ်အီၤညီန့ၣ်, တၢ်လၢပဒုးသ့ၣ်ညါန့ၣ် မ့ၢ်ပအဲၣ်ဒိးမၤပှဲၤအီၤတခါခါဒံး, မ့ၢ်ပအဲၣ်ဒိးသံကွၢ်အိၣ်ဝဲဒၣ်တခါခါဒံး, မ့ၢ်ပှၤလၢအသ့ၣ်ညါအါန့ၢ်ယၤသ့ၣ်တဖၣ် လၢဃုသ့ၣ်ညါတၢ်ဂ့ၢ်တခါအံၤ, မ့ၢ်ဒီး မ့ၢ်အိၣ်ဒီး ပဝဲသ့ၣ်တဖၣ် ပဟ့ၣ်အီၤ ပဟ့ၣ်တၢ်ဆၢကတီၢ်လၢတၢ်သံကွၢ်မ့ၢ်တၢ်မၤပှဲၤအဆၢကတီၢ်န့ၣ်လီၤ. ပှၤလၢအဲၣ်ဒိးတဲပှဲၤအိၣ်ဘၣ်တဂၤဂၤ မ့ၢ်ဒီး ပဟ့ၣ်တၢ်ဆၢကတီၢ်လီၤ. ထံတၢ်, နအဲၣ်ဒိးတဲတၢ်တခါခါဒံး ဘၣ်ဃးတၢ်ဂ့ၢ်တခါအံၤ ညါစၢ် ဒ်သရၣ်ဟ့ၣ်သး, အဝဲလီၤဒ်သရၣ်ဟ့ၣ်သးလီၤ. ကဲ, မၤဒ်သရၣ်ဟ့ၣ်သးမ့ၢ်မၤ, မၤစံဘိ, ဘၣ်မနုၤတၢ်ဂ့ၢ်တခါအံၤ ကပိာ်ထွဲထီၣ်က့ၤ, ကခံကစၢ်ထီၣ်က့ၤဒံး, အဃိဘၣ် တၢ်ဘျုးလီၤ. စံးဘျုးပသရၣ်ဒိၣ်ဒိၣ်မးလၢ တဟါညါအံၤ ဒီးတကတီၢ်နၣ်ရံၣ်အံၤ တၢ်သိၣ်လိပဝဲသ့ၣ်တဖၣ် ခီဖျိလၢစီၤပ့းတရူးအဂ့ၢ် လီၤတံၢ်လီၤဆဲး ပနၢ်ပၢၢ်ဘၣ် ဒီးပသ့ၣ်ညါဘၣ်. တမ့ၢ်လၢတၢ်တဲအါထီၣ်ဘၣ်, မ့ၢ်ဒၣ်တၢ်လၢယမၤလိန့ၢ်တၢ်မၤလိ လၢတကတီၢ်နၣ်ရံၣ်ခဲအံၤ ပသရၣ်ဒိၣ် အဝဲဒၣ်ဟ့ၣ်ခီဟ့ၣ်နီၤ ဒီးဒုးနၢ်ပၢၢ်ပှၤအပူၤန့ၣ်လီၤ. ပထံၣ်ဘၣ်လၢ တဘျီအခါ စီၤပ့းတရူး မ့မ့ၢ်ဒၣ်ကယဲၢ်ပှၤတဂၤလၢအဝဲဒၣ် ပကတဲလၢသမၢဘၣ်ကစၢ်လၢယတသ့ၣ်ညါဘၣ်နၤဘၣ်, တဘျီအခါမ့ၢ် ပမ့ၢ်ကွၢ်လၢလံာ်မးသဲ 26:31 တုၤလၢ 35 န့ၣ် အဝဲသမၢဘၣ်ဝဲဒၣ်ကစၢ်ယွၤ, သမၢဘၣ်ဝဲဒၣ်, ပမ့ၢ်ဘၣ်တဲန့ၣ် သမၢဘၣ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်ညါ, သမၢဝဲဝံၤဒီး အဝဲဒၣ်ဟီၣ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်ညါ. ဘၣ်ဆၣ်သနာ်က့ဒီး ပက့ၤကွၢ်လၢတၢ်မၢဖိတဖၣ်မၤတၢ်အစိၤအဆၢကတီၢ်န့ၣ် အဝဲမ့ၢ်ပှၤတဂၤလၢ မၤတၢ် ဒိၣ်ဒိၣ်အါအါ, ဒီးမ့ၢ်ပှၤတဂၤလၢမၤတၢ်လၢာ်ဂံၢ်လၢာ်ဘါ, ဒီးမ့ၢ်ပှၤတဂၤလၢက့ၤအုၣ်က့ၤအသး လၢကစၢ်ခရံာ်အတၢ်အိၣ်မူအဂ့ၢ်အကျိၤသ့ၣ်တဖၣ် လၢလၢပှဲၤပှဲၤန့ၣ် ပထံၣ်ဖျါဖဲလံာ်မၤတၢ် ဆၢဒိၣ် 2 အဆၢဖိ 36 ဒီး 38 ဖဲန့ၣ်န့ၣ်, တၢ်မၢဖိတဖၣ်မၤတၢ် ဆၢဒိၣ် 2 အဆၢဖိ 36 ဒီး 38, ယကဖး ဒီးယကမၤကတၢၢ် ယတၢ်မၤန့ၢ်တၢ်ဂံၢ်တၢ်ဘါ ခီဖျိလၢပသရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤန့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤန့ၣ်, လၢယွၤပာ်အီၤလၢကစၢ်ဒီးခရံာ်န့ၣ်, မ်အံၣ်စရ့လးအပှၤဟံၣ်ဖိခဲလၢာ် သ့ၣ်ညါနီၢ်နီၢ်တက့ၢ်. ဒီးအဝဲသ့ၣ်တဖၣ်န့ၣ် နၢ်ဟူတၢ် ဒီးအသးဘၣ်ဆဲး, ဒီးစံးဘၣ်စီၤပ့းတရူး, ဒီးပှၤတၢ်မၢဖိအဂၤတဖၣ်န့ၣ်, ပှၤဒီပုၢ်ဝဲၢ်သ့ၣ်ဧၢ, ပကမၤဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသး တဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. တၢ်ဘျုးဒိၣ်မးန့ၣ်လီၤ. တဘျီယဆိကမိၣ်မး မ့ၢ်ကသရၣ်ဒိၣ်ဟ့ၣ်ခီဟ့ၣ်နီၤ, ပမၤသးဒ်သိး စီၤပ့းတရူးအီၤန့ၣ် အဝဲဒၣ်တဘျီခါသမၢကစၢ်ဒီး လၢခံန့ၣ် အတၢ်အိၣ်မူဆီတလဲအသးဒီး ထံၣ်ဘၣ်လၢမၤကစၢ်ယွၤအတၢ်မၤလၢလၢပှဲၤပှဲၤဒၣ်လဲာ်န့ၣ် အဝဲဒၣ်ဃ့ပျၢ်အတၢ်ဂံၢ်စၢ်ဘါစၢ် ပဝဲသ့ၣ်တဖၣ်န့ၣ် ပမၤသးဒ်သိး ဖျါဒ်သိးတဘျီဘျီ ပတမၤကီတၢ်လီၤလီၤဆီဆီနီတမံၤလၢကစၢ်ယွၤအဂီၢ်ဘၣ်. ပဃ့ပျၢ်ပတၢ်ဂံၢ်စၢ်ဘါစၢ်တခါအံၤ ကိးနံၤကိးနံၤ, အစီ တၢ်လၢယမၤလိန့ၢ်ဘၣ်မး, ပမၤတၢ်, ပပှၤမၤတၢ်လၢကစၢ်ယွၤအဂီၢ်ဆူၣ်ဆူၣ်ကလဲာ်, ပမၤတၢ်အယ့န့ၣ်တဘျီဘျီန့ၣ် တၢ်ကမူၤကမၣ် တၢ်နီၣ်တၢ်ဘျး ဒီးပှၤအုၣ်ဂၤသ့ၣ်တဖၣ်ကအိၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤဒၣ်လဲာ်န့ၣ်, အစီပဘၣ်ဃ့ပျၢ်, ပမ့ၢ်မၤတၢ်အဃိဒီး ပမ့ၢ်ဃ့ပျၢ်ပတၢ်ဂံၢ်စၢ်ဘါစၢ်လၢကစၢ်ယွၤအအိၣ်န့ၣ် ယဆိကမိၣ်ကဟဲတမျိုးမး. အခဲအံၤခါန့ၣ် တဘျီဘျီ ဖျါဒ်သိး ပတမၤတၢ်နီတမံၤလီၤလီၤဆီဆီဘၣ်. ဘၣ်ဆၣ်သနာ်က့ မ့မ့ၢ်တၢ်ဃ့ပျၢ် ပတၢ်ဂံၢ်စၢ်ဘါစၢ်ဒီး ပဃ့ပျၢ်ကိးထီဘိတဘိယူၢ်ဃီလီၤ. အတၢ်တခါအံၤစ့ၢ်ကီး ယမၤန့ၢ်တၢ်မၤလိလၢတနံၤညါအံၤ စီၤပ့းတရူးတၢ်အိၣ်မူစ့ၢ်ကီးန့ၣ်လီၤ. စံးဘျုးဘၣ်သရၣ်ဒိၣ်ဒိၣ်မး ဒီးဒီပုၢ်ဝဲၢ်လၢအဂုၤအဂၤ လၢပမၤန့ၢ်တၢ်မၤလိ လၢပမ့ၢ်အဲၣ်ဒိးဟဲဒီးပာ်ဖျါထီၣ်သ့ၣ်တဖၣ်စ့ၢ်ကီး ပာ်ဖျါထီၣ် ပအဲၣ်ဒိးတဲ ပအဲၣ်ဒိးသံကွၢ်တၢ်အဂၤအိၣ်ဒံးဧါ, လၢတကတီၢ်နၣ်ရံၣ်ခဲအံၤ ပသရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤတၢ်သိၣ်လိ အိၣ်ဧါ တအိၣ်ဘၣ်, တအိၣ်ဘၣ်, အဃိဒီး တၢ်ဘျုးလီၤ. ဒီးဆၢကတီၢ်ခဲအံၤဒုန့ၣ် ပကလဲၤဆူတၢ်သီတခါလၢအမ့ၢ်ဝဲဒၣ် တၢ်ထုကဖၣ်လၢပကတဲလၢတၢ်ထုကဖၣ်ကလုာ်ကလုာ်မး, ဒီးပအိၣ်ဒီးပှၤလၢအသူၣ်အိၣ်သးအိၣ်ပှၤ လၢပဟဲဒုးတၢ်အီၤ ဒီးပနုာ်လီၤသကိးတၢ်ထုကဖၣ် ကိးဒံနီၢ်ဂၤဒဲးအဂီၢ်န့ၣ် ပအိၣ်ဒီးပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢအဝဲသ့ၣ်ကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီ ခဲကၢၢ်လၢပတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤအလီၢ်ခံ လၢပကဟံးန့ၢ်အီၤအဂီၢ်န့ၣ်လီၤ. လီၤဆီဒၣ်တၢ်တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ် တလါညါအံၤ လါ June ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကတဲာ်ကတီၤန့ၢ်ပှၤလီၤလီၤဆီဆီန့ၣ်လီၤ. ပှၤအိၣ်ဝဲဒၣ်ခဲလၢာ် အဂၤ 10 လၢကတဲာ်ကတီၤန့ၢ်ပှၤ တၢတဂၤန့ၣ်မ့ၢ်ဝဲဒၣ် ပ တံခ့ၣ်ဖီ ပကလၢအဝဲသ့ၣ်တဖၣ်အဂီၢ်တၢ်ထုကဖၣ်ဒုး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပတံခ့ၣ်ဖီ အဝဲဒၣ်လၢတလးညါအံၤချုးဒံးနုာ်အိၣ်ဖျဲၣ်ဆၢက့ၤ အိၣ်ဒီးနီၢ်ခိတၢ်ကတဲာ်ကတီၤလၢပဝဲသ့ၣ်တဖၣ်အဂီၢ်, ခံဂၤတဂၤန့ၣ် မ့ၢ်ဝဲဒၣ်ပဖိခွါ ပဒီပုၢ်ဝဲၢ်ခွါ စီၤနံၤဒိၣ်မူ ပကိးလၢဖိစၣ်ဒ့ အဝဲဒၣ်ကတဲာ်ကတီၤန့ၢ်ပှၤ တၢ်အီၣ်တၢ်အီစ့ၢ်ကီးန့ၣ်လီၤ. သၢဂၤတဂၤန့ၣ် မ့ၢ်ဝဲဒၣ် နီၢ် Florence Tun အဝဲ Florence Tun အဝဲစ့ၢ်ကီးကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်, ဒီးလွံၢ်ဂၤတဂၤ ပဖိမုၣ်နီၢ်ဘျုးဂ့ၤတီ အဝဲစ့ၢ်ကီး မ့ၢ်ပှၤတဂၤလၢချုးန့ၢ်နုာ်အိၣ်ဖျဲၣ်ဆၢက့ၤလၢတလါညါအံၤလီၤ. ဒီးယဲၢ်ဂၤတဂၤန့ၣ် ဖိခွါ Simon, ဖိခွါ Simon မ့ၢ်ဝဲဒၣ်ဖံစံလၢ်ဟဲမိၢ်အလံၤခွါဖိ အိၣ်လၢ ထံဂၤကီၢ်ဂၤလီၤ. ပသရၣ်ဒိၣ်သ့ၣ်ညါစ့ၢ်ကီးန့ၣ်လီၤ. ဖိခွါ Simon ဒီးဃုဂၤတဂၤ မ့ၢ်ဝဲဒၣ်ပပုၢ် ရှးကျိၤ, ရှးကျိၤ သီသီဖိအပၢ် အဝဲတလါညါအံၤချုးန့ၢ်နုာ်အိၣ်ဖျဲၣ်ဆၢက့ၤလီၤ. ဒီးစးတၢ်လၢမဟါတနံၤလီၤ ချုးန့ၢ်နုာ်အိၣ်ဖျဲၣ်ဆၢက့ၤ ဒီး အါထုကဖၣ်စ့ၢ်ကီးလၢ ပုၢ်သရၣ်ကျိာ်အဂီၢ်စ့ၢ်ကီးန့ၣ်တက့ၢ်. နွံဂၤတဂၤ မ့ၢ်ဝဲဒၣ် ညါကၢ်ထူ, ပညါကၢ်ထူ, ပညါအဂီၢ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဃိးဂၤတဂၤန့ၣ် မ့ၢ်ဝဲဒၣ် ပညါဒါဖီ, ညါဒါအဂီၢ်စ့ၢ်ကီး ပကသ့ၣ်နီၣ်ဘါထုကဖၣ်. ခွံဂၤတဂၤန့ၣ် မ့ၢ်ဝဲဒၣ် နီၢ်အ့သံးရံကၠီၣ်, နီၢ်အ့သံးရံကၠီၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပနီၢ်အ့သံးရံကၠီၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်လၢ ပဝဲၢ်မုၣ်အ့သံးရံကၠီၣ်န့ၣ် မ့ၢ်ဝဲဒၣ်တခါန့ၣ်ဧါ မ့ၢ် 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 ပဝဲၢ်ခွါသရၣ်စၣ်စံ အသရၣ်မုၣ် မ့ၢ်ဝဲဒၣ်ပသရၣ်မုၣ် စီၤပျဲၣ်အမိၢ်, စီၤပျဲၣ်အမိၢ်မိၢ်အဂီၢ် ပသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးအဂၤ 10 ဂၤတဂၤဒုန့ၣ် မ့ၢ်ဝဲဒၣ် ဖိခွါဖိ စီၤလူခး, မ့ၢ်ဝဲဒၣ်ပဝဲၢ်မုၣ် ထွဲဖီဖိခွါဖိ တံၤသ့ၣ်ခိၣ်ပံၤထူလၢမ့ၢ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢ အလံၤခွါဖိလီၤ. သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီး တဘျီဃီ လၢ ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးယွၤ လၢ Zoom အပူၤမ့ၢ်ဂ့ၤ, ဒီးပှၤလၢအဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်လီၤဆီအိၣ်ဒံးဧါ, ဒီးလၢပဝဲဒၣ်ပသိးပကျါစ့ၢ်ကီးမ့ၢ်ပအဲၣ်ဒိး ပာ်ဖျါထီၣ်တၢ်ထုကဖၣ်အဂ့ၢ်လီၤဆီအိၣ်တမံၤမံၤဒံးဧါ, မ့ၢ်အိၣ်ဘၣ်ဒီး ပတၢ်ဆၢကတီၢ်ဒီးခဲက ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအကတဲာ်ကတီၤန့ၢ်ပှၤနီၢ်ခိတၢ်အီၣ်တၢ်အီသ့ၣ်တဖၣ် လၢပှၤအဂၤ 10 အဂီၢ်မ့ၢ်ဂ့ၤ, ဒီးတလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ်, လီၤဆီဒၣ်တနံၤညါအံၤ သ့ၣ်ညါဘၣ်လၢပညါသရၣ်မုၣ် ယူစၢ်ဖီ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 51 ဝီနီၤ, တနံၤညါအံၤ ပတံၤသး မၤသးဘိလၢတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 51 ဝီအဂီၢ်မ့ၢ်ဂ့ၤ, ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤအဂီၢ် သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ဒီးပဒီပုၢ်ဝဲၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအဲၣ်ဒိးပာ်ထီၣ်ပာ်ဖျါထီၣ်တၢ်ထုကဖၣ်အဂ့ၢ် လီၤလီၤဆီဆီ အိၣ်တမံၤမံၤဒံးဧါ, မ့ၢ်အိၣ်ဒီးဖဲတၢ်ဆၢကတီၢ်စ့ၢ်ကီးန့ၣ်လီၤ. တလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအကျါ ပဖိမုၣ်ဖိတၢ်အဲၣ်သီ တနံၤညါအံၤလီၤ. အချုးန့ၢ်နံၣ်အိၣ်ဖျဲၣ်ဆၢက့ၤနီၤ, အဝဲဒၣ်မ့ၢ်ပှၤတဂၤလၢ မၤသကိးတၢ်ဒီးပဝဲသ့ၣ်တဖၣ် ဒိးန့ၢ်ပှၤတၢ်ဂီၤ ဒိးန့ၢ်ပှၤ video ကိးဆၢကတီၢ်နဲၣ်, အဃိဒီးပစံးဘျုးဘၣ်အီၤ ဒီးပသးခုဒိၣ်မးလၢတနံၤညါအံၤ ကစၢ်ယွၤဒုးချုးန့ၢ်အီၤ နံၣ်အိၣ်ဖျဲၣ်ဆၢက့ၤအသီကဒီးတဝီ လၢအချုးန့ၢ်ဘၣ်ဝဲအဃိန့ၣ်လီၤ. အိၣ်ဧါ ပုၢ်ဒ့မုၣ်တၢ်အဲၣ်သီ ဟဲတတုၤဒံးဘၣ်နီၤ. ပဒီပုၢ်ဝဲၢ်လၢဘူၣ်သကိးဘါသကိးယွၤ ဆီဒၣ်တၢ်လၢဆဲးကျိးမ့ၢ်တီအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ဒီးပာ်ဖျါထီၣ် ထုကဖၣ်အဂ့ၢ်လီၤလီၤဆီဆီအိၣ်တမံၤမံၤဧါ. ပညါလၢာ်သီမ့ၢ်ဂ့ၤ, ပ aunty နီၢ်ဖီမ့ၢ်ဂ့ၤ, လီၤလီၤဆီဆီအိၣ်ဒံးဧါ, ပမ့ၢ် တၢ်ဘျုးဒိၣ်မးန့ၣ်လီၤ. ပညါလၢာ်သီ အဝဲဒၣ်အဆူဆါ ဘၣ်အိၣ်ဝဲဒၣ်ကသံၣ်ဖီၣ် သ့ၣ်နီၣ်လၢတၢ်ထုကဖၣ်အခဲအံၤဒၣ်လဲာ်န့ၣ် အကဖုဆါဝဲဒၣ်စ့ၢ်ကီးလီၤ. သ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. စးလၢဝါဆံအမိၢ်အိၣ်ဖျဲၣ်န့ၣ် စံးဘျုးကစၢ်ယွၤဒိၣ်မး လၢပဒီပုၢ်ဝဲၢ်မုၣ် စးလၢဝါဆံအမိၢ် ဝဲဒၣ်အိၣ်ဖျဲၣ်ဆံးစၢ်ထီၣ်ဘၣ်ဂ့ၤဂ့ၤဘၣ်ဘၣ်အဃိ သးခု စံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဖံဖံဘူလ့ၣ်, အဝဲအသးအနံၣ်လၢအအိၣ်ဝဲဒၣ် 75 နံၣ်, အိၣ်လၢကီၢ် Canada, ကဘၣ်ကွဲးကါဝဲဒၣ်အမဲာ်ချံအဃိဒီး ကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်တက့ၢ်မး. အဂၤအိၣ်ဒံးဧါ လၢပဒီပုၢ်ဝဲၢ်ကျါ ပအဲၣ်ဒိးပာ်ဖျါထီၣ် အိၣ်ဒံးဧါ. တ birthday girl မ့တမံၤတဘၣ်တတုၤဒံး, ပကဘါထုကဖၣ်ဆိန့ၣ်, ဘါထုကဖၣ်ဆိ, ဒီးတလါညါပှၤလၢချံးနံၤဖျၢၣ်ဆၢက့ၤသ့ၣ်တဖၣ်, အဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးမုၢ်ကၢၢ်ပကထံၣ်ဘၣ်လၢတၢ်ထုကဖၣ်အဂ့ၢ်အကျါန့ၣ် ပဒီပုၢ်ဝဲၢ်လၢအိၣ်လၢယိၤကီၢ် လၢမ့ၢ်ဒၣ် ပမၤအဲၣ်ဝါဒီးဒူၣ်ဖိထၢဖိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ် ယထံၣ်လၢတၢ်ထုကဖၣ်အဂ့ၢ်ဘၣ်တၢ်ပာ်ဖျါထီၣ်စ့ၢ်ကီးလီၤ. ကဲဘါထုကဖၣ်သကိး. အဘၣ်ပၢ်ဧၢ, တၢ်ဘျုးလီၤ. တနံၤညါအံၤ ပအိၣ်ဘၣ်လၢကစၢ်ယွၤအဂၢၢ်ပူၤ, ဒီးစးထီၣ်လၢဂီၤထၢၣ် 3 နံၣ်, နကလုၢ်ကထါလၢမၤဂၢၢ်မၤကျၢၤပှၤဒ်မ့ၢ်ဒၣ် ကစၢ်ယွၤအတၢ်အၢၣ်လီၤ လၢပှၤလၢအသန့ၤသးလၢအီၤ လၢအတၢ်သန့ၤလီၤမ့ၢ်ယွၤ, ဘၣ်ဆိၣ်ဂ့ၤ, မၤသးဒ်သ့ၣ်လၢအသူၣ်သးလၢထံနံၤ, ဒီးသၣ်ထီၣ်, တၢ်တဟဲဆူၣ်ဘၣ်, ဘၣ်ဆၣ်အလၢ်သံကစဲး, သၣ်ထီၣ်ဝဲဒၣ်သ့, မ့ၢ်လၢအဝဲသ့ၣ်သူၣ်လီၤအသးလၢထံနံၤ, ဒီးအဂံၢ်စဲၤလီၤအသးလၢထံဖိကျိအနံၤအဃိဒီး, တနံၤအံၤ တလါညါအံၤပထံၣ်ဘၣ်လီၤလီၤဆီဆီ, ကစၢ်ဖိမုၣ်ဖိခွါလၢ အချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်, လၢတနီၤအသးအိၣ် 75 နံၣ် ဒ်သိးမ့ၢ်ဖံဘူလ့ၣ်, ညါလၢာ်သီလၢဆံဆါဒီးက့ၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ, ဃုာ်ဒီးပဒီပုၢ်ဝဲၢ်မ့ၢ်အဲၣ်ဝါဒီးဒူၣ်ဖိထၢဖိလၢမၤတၢ်လၢယိၤကီၢ်ဆီဆီ, ဃုာ်ဒီးပအိၣ်ဒီးတၢ်ထုကဖၣ်အဂ့ၢ် တၢ်စံးဘျုးလၢပုၢ်ဒ့ခွါစးလၢဝါၡံ အမိၢ်ဝဲဒၣ်ဆံးစၢ်ဂ့ၤဂ့ၤကလဲာ်, တကးဒံးဘၣ် တနံၤအံၤပအိၣ်ဒီး ပညါသရၣ်မုၣ်ယူးစၢ်ဖီလၢချံသ့ၣ်နံၤအိၣ်ဖျဲၣ် ဆၢက့ၤတနံၤအံၤတီတီ ဃုာ်ဒီးပဒ့မုၢ်တၢ်အဲၣ်သီ လၢတနံၤအံၤချံသ့ၣ်နံၤအိၣ်ဖျဲၣ်ဆၢက့ၤ ဒီးတကးဒံးဘၣ် ပအိၣ်စ့ၢ်ကီးဒီး လါတနံၤအံၤ ပှၤလၢချံသ့ၣ်နံၤအိၣ်ဖျဲၣ်ဆၢက့ၤ မဟါကပအိၣ်ဒီးပသရၣ်ကျိာ် လၢအဝဲဒၣ်ပှဲၤဒီးနံၣ် 30 ဒီးဒ်စီၤဒၤဝံး ဒ်စီၤယိၤသး ဒ်ကစၢ်ခရံာ် ပှဲၤဒီးနံၣ် 30 ဒီး မ့ၢ်ပှၤလၢ မၤတၢ်လၢတၢ်သးခုကစီၣ်ဒီးကစၢ်ယွၤ သူအီၤဒိၣ်ဒိၣ်မုၢ်မုၢ်အသိး အိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ် လၢပတၢ်အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အံၤန့ၣ် ပအိၣ်ဒီးပှၤလၢကတဲာ်ကတီၤသုကျဲၤ တၢ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးအဃိ ပစံးဘျုးယွၤလၢပဒီပုၢ်ဝဲၢ်လၢအိၣ်ဖျဲၣ်တလါညါအံၤ ဒီးပှၤလၢပတသ့ၣ်ညါကအိၣ်စ့ၢ်ကီးလီၤ. ကစၢ်ဧၢ တချုးလၢပဘါထုကဖၣ် ပဃ့ပလၢ်ပတၢ်ဂံၢ်စၢ်ဘါစၢ် တၢ်လၢအတြီယွၤတၢ်ဆိၣ်ဂ့ၤကျဲခဲလၢာ်ခဲဆ့ ဒီးတနံၤညါအံၤ ကစၢ်သးဘိယွၤဧၢ နအဲၣ်ဒိး လၢအဝဲသ့ၣ်ကမ့ၢ်တၢ်ဒ်လဲၣ်န့ၣ် ကစၢ်သးဘိယွၤဧၢ, ပဃ့သကွံာ်ညါထီၣ်တၢ်လၢကစၢ်အိၣ် တၢ်လၢအတြီယွၤတၢ်ဆိၣ်ဂ့ၤကျဲ တၢ်ပာ်ထီၣ်ထီသး ဒ်န့ၣ်အသိး တၢ်နာ်လၢအိၣ်ဒီးတၢ်ကဒံကဒါသ့ မၤဂၢၢ်မၤကျၢၤဒံးပှၤ ဃုာ်ဒီး တၢ်အ့န့ပိာ်ပှီၢ် တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်အံၤ လၢအတြီယွၤတၢ်ဆိၣ်ဂ့ၤကျဲ တြူာ်က့ၤဒံးပှၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်ဧၢ, အဆိကတၢၢ် သးအိၣ်ဘါထုကဖၣ်လၢဖံဘူလ့ၣ် လၢအဝဲဒၣ်အိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်လၢကီၢ်ခဲနဒၤ, ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, တၢ်အဂၤမၤတသ့, လဲၤလိာ်က့ၤလိာ်တသ့စ့ၢ်ကီးဘၣ်. မ့ၢ်လဲၤနၤအံၤတမ့ၢ်ကတုၤဘၣ်. အခဲအံၤ မ့မ့ၢ်တၢ်ထုကဖၣ်ခါဒုတုၤ, အဂ့ၢ်ဒ်လဲၣ်, ပဝဲသ့ၣ်ခဲလၢာ်ပအိၣ်လၢကစၢ်အစံညါသး လၢဟီၣ်ခိၣ်တဘ့ၣ်အပူၤအဃိန့ၣ်လီၤ. ဒီးကစၢ်ဧၢ, တနံၤအံၤပှၤလၢနတသ့ၣ်ညါတအိၣ်နီတဂၤဘၣ်, ပှၤလၢနမၤစၢၤတသ့တအိၣ်နီတဂၤဘၣ်အဃိဒီး, တနံၤအံၤပတၢ်ဃ့သကွံာ်ညါထဲ, တနံၤအံၤပတၢ်လုၢ်နၢမူကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢပမုၢ်ဂၤတဂၤအံၤ, ကစၢ်ယွၤကဒုးအိၣ်ဆူၣ်အိၣ်ချ့အီၤ, ယဲဝဲဒၣ်အံၤတၢ်ဘါ မဲာ်ချံတၢ်ဂံၢ်စၢ်ဘါစၢ်ခဲလၢာ်, ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢပှဲၤခီဖျိကစၢ်သးဘိယွၤအိၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ်, လီၤဆီဒၣ်တၢ် ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢပအိၣ်ဒီးစးလဲၤဝါၡ့အမိၢ် လၢအဝဲဒၣ်ဆံးစၢ်ဘၣ်ဖိဂ့ၤဂ့ၤကလဲာ်လီၤ. ပၢ် မ့ၢ်က့ၤအိၣ်လၢကစၢ်အခီၣ်ထံးဘၣ်ဆၣ် မိၢ်တဂၤအံၤကအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဒီးလၢတၢ်ဒုးဒိၣ်ဖိအံၤ, မ့ၢ်ဒီးတၢ်ကူၣ်သ့ခီဖျိသးလၢကစၢ်, ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်အဲၣ်ဝါ ဒူၣ်ဖိထၢဖိသ့ၣ်တဖၣ်လၢလဲၤမၤလၢယိၤကီၢ်လၢဆီလီၢ် ဆီဆီၣ်လၢတၢ်ကွံဒိကွၢ်တဆီအံၤ, အဝဲဒီးတံၤဖိသကိးဖိသ့ၣ်တဖၣ်စ့ၢ်ကီး အိၣ်ဆူၣ်အိၣ်ချ့ ပာ်ဖျါထီၣ်တၢ်ထုကဖၣ်စ့ၢ်ကီး ဘါထုကဖၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသးအိၣ်ဘါထုကဖၣ် လီၤဆီဒၣ်တၢ်တနံၤအံၤ ပညါယူးစၢ်ဖီ လၢချံန့ၣ်နံၤအိၣ်ဖျဲၣ်ဆၢက့ၤ နကဲဝဲဒၣ်အံၤတၢ်ဘါဝဲမ့ၢ်ဝဲဒၣ်မိၢ်ဖိအဂၤ 10 လၢအမိၢ်ဒီးကစၢ်ဆိၣ်ဂ့ၤအီၤ အိၣ်ဒီးကီၢ်လံၢ်ခိၣ်တၢ်ဂံၢ်စၢ်ဘါစၢ် 10 တက့ၢ်လီၤ. တၢ်ဂၤလၢပှဲၤထံၣ်ဘၣ်ဖိလံၤဘၣ်လဲၤတၢ်လၢတၢ်မ့ၢ်တၢ်တီ တကးဒံးသး ဘါထုကဖၣ်လၢအပှၤမုၢ်အိၣ်သူၣ်ထီၣ်တၢ်ဆၢဆါမၤတံာ်တာ်တဘျီဘျီ ဘါထုကဖၣ်ကစၢ်ကမၤဘျါက့ၤ ဃုာ်ဒီးပညါလဲၣ်သီလီၤ. ပထံၣ်ဘၣ်ဘါသကိးတၢ်ဒီးပှၤလီၤ နကဆိၣ်ဂ့ၤအီၤ ညါလဲၣ်သီမ့ၢ်မိၢ်တဂၤလၢဘၣ်ကွၢ်လိ ဖံတဂၤလၢဘၣ်ကွၢ်လိလီၤ. ဒီတနံၤအိၣ်ဒီးပှၤ ဒီးကစၢ်နဆိၣ်ဂ့ၤအီၤလီၤ. အစုခီဖျိလၢသးပှၢ်အဃိပာ်ထီၣ်ပာ်လီၤအစုဆါ ဒီးကဲထီၣ်တၢ်ကီတၢ်ခဲလီၤ. ဒီးဘါထုကဖၣ်ဒီးကစၢ်ဧၢ, ပနာ်လၢကကိညၢ်လီၤ. ဒီးကစၢ်ကမၤဘျါက့ၤအီၤလၢခရံာ်အမံၤလီၤ. ကစၢ်ဧၢ, နစိနကမီၤမၤဘျါက့ၤတၢ်ခဲလၢာ်သ့လီၤ. အကဲအိၣ်စ့ၢ်ကီးကဖုတၢ်ဂံၢ်စၢ်ဘါစၢ်စ့ၢ်ကီး လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်မးနီၢ်ဖီ ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ် အဟံၣ်ဖိဃီဖိအတၢ်လိၣ်ဒ်ပတနၢ်ပၢၢ်ဘၣ်, ဘၣ်ဆၣ်ကစၢ်ပသ့ၣ်ညါ လၢအိၣ်လၢကစၢ်အမဲာ်ညါ ကအိၣ်ဒီးတၢ်ထုကဖၣ်ဒၣ်ဝဲစုာ်စုာ်, ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးတနံၤအံၤပဒီပုၢ်ဝဲၢ်သ့ၣ်တဖၣ် လၢတလါညါချုးန့ၣ် နံၤအိၣ်ဖျဲၣ်ဆၢက့ၤ, ဘါထုကဖၣ်တံၤသကိးခ့ၣ်ဖီလီၤ. ဘါထုကဖၣ်လၢအဂီၢ်ယံာ်လံ, အမဲာ်ဆါအိၣ် 34 နံၣ်လံ. ဒီးခးဆါတခါအံၤန့ၣ် ကစၢ်ဧၢ လဲၤပျးသးတၢ်ဆါဟံၣ်လဲၤလၢာ်လံ, ကသံၣ်သရၣ်လဲၤလၢာ်လံ. ဒီးကစၢ်ဧၢ တဘျါက့ၤဘၣ် တၢ်မ့ၢ်အိၣ်ဒီးတၢ်သံ ဒီးတၢ်ဆါတခါအံၤန့ၣ် ကစၢ်ဧၢ တနံၤအံၤပပျးလၢပကစၢ်ခရံာ် လၢအဝဲအကလုၢ်တီ ဒီးအကလုၢ်ကိးဖျၢၣ်ဒဲးဘၣ်ဝဲဒၣ်ဒီးတၢ်မနုၤမးမၤဟးဂီၤတသ့ဘၣ်အဃိ တနံၤအံၤပကနၣ်ကစၢ်အကလုၢ်တဖျၢၣ်အါန့ၢ်ဒံး ပကနၣ်ပှၤအဂုၤအဂၤအကလုၢ်န့ၣ်တက့ၢ်. အဂ့ၢ်ဒ်လဲၣ် အဝဲအကလုၢ်ကထါတီဝဲအဃိန့ၣ်လီၤ. လၢအမ့ၢ်ကစၢ်လၢပျၢ်ပတၢ်သရူးကမၣ် မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိဒီး တံၤသကိးခ့ၣ်ဖီ မၤဘျါက့ၤခးဆါတခါအံၤ ဒီးကစၢ်ကအိၣ်ဆူၣ်အိၣ်ချ့ မ့ၢ်ဝဲဒၣ်အံၤတၢ်ဘါ ဃုာ်ဒီးဖိခွါဖိ Sunday စ့ၢ်ကီး တလါညါချုးန့ၣ် နံၤအိၣ်ဖျဲၣ်ဆၢက့ၤလီၤ. အဝဲအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ လၢတၢ်ဖံးတၢ်မၤလၢခါဆူထံဂၤကီၢ်ဂၤ ဃုာ်ဒီး ဒူၣ်ဖိထၢဖိ အဝဲကသူၣ်ထီၣ်စ့ၢ်ကီးဒူၣ်ဖိထၢဖိလီၤ. ဘါထုကဖၣ်လီၤ. ဖိခွါတဂၤအံၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်ဆိၣ်ချ့လၢပှဲၤ, ကဘၣ်ဘျုးဘၣ်ဆိၣ်လၢအပှဲၤအံၤ ပဘၣ်အိၣ်ဆိၣ်ချ့စ့ၢ်ကီး. ဆိပသရၣ်ကျိာ်လၢတလါညါချံနံၣ်ဖျၢၣ်သၢနံၣ် 30 အိၣ်ဒီးတၢ်မၤလိမၤဒိး ဆိပဟံၣ်ဖိဃီဖိ ဖိမုၣ်ဖိခွါ ဒီးပှၤလၢအဘၣ်ထွဲဒီးအီၤ ညီလ့လ့သ့လၢအဆှၢအီၤ လၢအဝဲဒၣ်တၢ်မၤလိမၤဒိးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဘါထုကဖၣ်စ့ၢ်ကီး ပဒီးပဖိမုၣ်တၢ်အဲၣ်သီ လၢချံနံၣ်ဖျၢၣ်ဆၢက့ၤတနံၤညါအံၤလီၤ. အဝဲဒ်တၢ်လၢ်လၢအိၣ်ဒီးလၢမ့ၢ်တၢ်ဒိ camera လၢတၢ်အိၣ်ဖှိၣ်ပူၤ အဝဲမၤဝဲဂ့ၤကတၢၢ်ဒီးပဆၢဂ့ၤအီၤ, ကစၢ်ဧၢ အဝဲသ့ၣ်ဒီပုၢ်ဝဲၢ်ဖိသ့ၣ်တဖၣ်ကိၣ်ဆိၣ်ချ့, ဒီးဆိၣ်ဘၣ်မိၢ် ဆိၣ်ဘၣ်ပၢ် ဒီးပှၤလၢအဘၣ်ထွဲဒီးအဝဲသ့ၣ်တဖၣ်ခဲလၢာ်ခဲဆ့, ဒီးပအံးထွဲကွၢ်ထွဲ အံးထွဲကွၢ်ထွဲပၢဆှၢအီၤလၢတၢ်မၤလိမၤဒိး, ဒ်မ့ၢ်သးစၢ်သ့ၣ်တဖၣ် တကဘၣ်လုၢ်ဘၣ်စၢၤလၢနသပှၢ်ပှၤကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ညါစံလၤဟဲမုၣ်အလံၤခွါဖိ, ဘါထုကဖၣ် ကစၢ်သးဘိယွၤဧၢ နကဆိၣ်ဘၣ်ဖိခွါ Simon, နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်အိၣ်လၢအမဲရကၤလီၤ. ဖိခွါတဂၤအံၤ ကဒိၣ်ထီၣ်ဘၣ်လၢတၢ်အဲၣ်ယွၤပျံၤယွၤ, ဘၣ်ဘျုးဘၣ်ဆိၣ်လၢနၤခဲလၢာ်ခဲဆ့န့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး နီၢ် Florence Thun, နကဆိၣ်ဂ့ၤဖိမုၣ်တဂၤအံၤ ကစၢ်သးဘိယွၤ, တၢ်ဒိၣ်ထီၣ်ဆူညါကဘၣ်ဆိၣ်လၢနၤ ဒ်အမံၤ Florence အသိး ကမ့ၢ်ပှၤတဂၤလၢအကဲဘျုးကဲဖှိၣ် လၢပှၤလၢအဘၣ်ထွဲဒီးကိးဒ်နီၢ်ဂၤဒဲးအဂီၢ် ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပဖိမုၣ်ဘျုးဂ့ၤတီလီၤ. မ့ၢ်ပှၤတဂၤလၢလီၤအဲၣ်လီၤကွံလၢနီၢ်ခိနီၢ်သး, ဒီးပထံၣ်ဘၣ်လၢတၢ်ဒ့တၢ်လၢတၢ်အိၣ်ဖှိၣ်ပူၤ တၢ်သူၣ်ဝံၣ်သးဆၢ, မ့ၢ်ဖိမုၣ်တဂၤလၢဟ့ၣ်လီၤသးသပှၢ်ပှၢ်လီၤ. ဟိဆၢဂ့ၤအီၤ လၢတလါညါချံနံၣ်ဖျၢၣ်ဆၢက့ၤ ကဘၣ်ဆိၣ်လၢနၤ, ဒီးဒ်အဃံလၤလၢနီၢ်ခိနီၢ်သးအသိးန့ၣ် ကမ့ၢ်ပှၤတဂၤလၢယွၤအလၤကပီၤအိၣ်ဖျါထီၣ်, ဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်ဒီပုၢ်ဝဲၢ်ဖိကိးဂၤဒဲး, ဆိၣ်ဂ့ၤဘၣ်အမိၢ်အပၢ်, လီၤဆီအပၢ်ဘၣ်အိၣ်ဒံးကသံၣ်လၢအမ့ၢ်ဒၣ် အဝဲဒၣ်ဘံၣ်ဖိကသံၣ်ခါအံၤဆိၣ်ဂ့ၤအီၤ, ဒီးတကးဒံးဘၣ်ဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ညါဂၤထူ နကဆိၣ်ဂ့ၤပညါ ကစၢ်သးဘိယွၤဧၢ, နကဆိၣ်ဂ့ၤအီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤပှဲၤအံၤပှဲၤဘါ, ပှဲၤဒီးတၢ်သးခုလၢပှဲၤအီၤမၤစၢၤဘၣ်န့ၣ်တက့ၢ်. ပစံးဘၣ်ပညါ ကဘၣ်ဘျုးဘၣ်ဆိၣ်လၢနၤပှဲၤအံၤပှဲၤဘါအိၣ်ဆူၣ်ချ့, တၢ်ဖံးတၢ်မၤလၢစုတနံၤဖံးမၤခဲလၢာ် ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဖိ သရၣ်မုၣ်လၢမ့ၢ်သရၣ်မုၣ်အ့သံးရံကၠီၤ, ဘါထုကဖၣ်လီၤ. Blessing အမိၢ် နကဆိၣ်ဂ့ၤအီၤ စးဝဲအိၣ်ဒီးတၢ်တိာ်လၢကမၤလိကစၢ်ကလုၢ်ကထါအကၠိအသိးန့ၣ်, ပဆၢဂ့ၤဖိမုၣ်တဂၤအံၤ ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်, ဒီးနကအံးထွဲကွၢ်ထွဲပၢဆှၢ ဆိၣ်မၤစၢၤဘၣ်လၢတၢ်မၤလိမၤဒိးအပူၤ, ဟ့ၣ်အီၤတၢ်အိၣ်ဆူၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ, ဒီးဒိၣ်ကတၢၢ်မိၢ်ပၢ်တမ့ၢ်ပှၤလၢစူၢ်က့ၤနာ်က့ၤနၤဒံးဘၣ်. အဃိကစၢ်ဧၢ, အံးထွဲကွၢ်ထွဲပၢဆှၢဖိမုၣ်တဂၤအံၤ, ဒီးကဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသ့, ဒီးကစၢ်နကအံးထွဲကွၢ်ထွဲပၢဆှၢအီၤ တမ့ၢ်လၢပဆၢဂ့ၤအီၤအဃိဘၣ်ဆိၣ်ဂ့ၤဘၣ်. ကစၢ်ယွၤအဘျုးအဖှိၣ်အိၣ်ဃာ်လၢအဝဲအဂီၢ်လၢမုၢ်တနံၤကမ့ၢ်ပှၤလၢကစၢ်ယွၤအလၤကပီၤအိၣ်ဖျါထီၣ်နီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိခွါ Lucas, ကစၢ်ဧၢ, ဖိခွါဒိၣ်ထဲတဂၤလီၤ. ကစၢ်ဧၢ, ပထံၣ်ဘၣ်လၢအပၢ်ဟဲက့ၤဒုးဂ့ၤဂ့ၤဘၣ်ဘၣ် လၢတၢ်ဒီးကဘီအဃိပသးခုလီၤ. ဆိၣ်ဘၣ်မၤထွဲအဖီဒီမါဝၤခံဂၤ ကမ့ၢ်ဒူၣ်ဖိထၢဖိလၢပာ်ဒိၣ်နၤဒီးဖိခွါ Lucas မ့ၢ်ပှၤလၢဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပစံးဘျုးယွၤဒိၣ်မးလၢပအိၣ်ဒီးလၢဂီၤကထၢၣ်သၢ တၢ်ခုကယာ်ကၠိဖိသ့ၣ်တဖၣ် အဝဲသ့ၣ်တဖၣ်ခဲက့ၤအိၣ် လၢအဝဲသ့ၣ်ဟံၣ်လၢဒိးလဲအိၣ်ဝဲလံ. ဒီးပကွၢ်တၢ်ခဲလၢာ်ဒ်ဘၣ်လီၢ်ကဆီထီၣ်ဘၣ်ဆၣ်ထံ ကစၢ်ဧၢ, တၢ်ဘၣ်လီၢ်ဘၣ်စးတအိၣ်ဒံးဘၣ်. ဘါထုကဖၣ်လၢကစၢ်ကအိၣ်ထီၣ်န့ၢ်တၢ်ဆိၣ်ဂ့ၤကျဲ ဒီးတကးဒံးဘၣ် သရၣ်မုၣ်စ့ဒိၣ် လၢကလံၤမၤဖၠါန့ၢ်အီၤတဆံးတက့ၢ်. ကစၢ်ကမၤဘျါက့ၤဃုာ်ဒီးသရၣ်မုၣ်ဘှ့ၣ် လၢဖံးထီၣ်ဖီၣ်ထီၣ်ဒီးမၤသကိးတၢ်ဖံးတၢ်မၤဒီးဖိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ သရၣ်မုၣ်အ့ဒ့ၣ် ဒီးပှၤလၢအတီခိၣ်ရိၣ်မဲဒီးမၤသကိးတၢ် ဒီးမ့ၢ်ဝဲဒၣ်ကီၢ်အဖီလာ်ကၠိတဖျၢၣ်အဃိ ကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်ဒီး Doctor လံၤဒိၣ် လၢတၢ်ဂ့ၢ်ခီအံၤနီၣ်လၢတၢ်မၤလိလံာ်စီဆှံဆၢကတီၢ်စ့ၢ်ကီး ဘါထုကဖၣ်လၢအဂီၢ်လီၤ. တၢ်ကွၢ်ဆၢၣ်မဲာ်ဒ်ဆူၣ်မးလၢတၢ်ဂံၢ်စၢ်ဘါစၢ်အိၣ်ဒီးအယံာ်ဘျါလ့ဘၣ်နၤ, ဘါထုကဖၣ်လၢကစၢ်သးအိၣ်နကဆိၣ်ဂ့ၤအီၤ ဃုာ်ဒီးဖိ ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤဒ်မ့ၢ်ကၠိခိၣ်တဂၤအသိး, ဒ်သိးပအိၣ်စ့ၢ်ကီးပဝဲၢ်ခွါသရၣ်အဲၣ်မူတီ အဝဲဒၣ်စ့ၢ်ကီးဒ်မ့ၢ်တၢ်ဝါကွၢ်သိတဂၤလီၤ. ဘၣ်ဆၣ်လၢတၢ်အိၣ်သးခဲအံၤအဝဲသ့ၣ်အိၣ်တသ့ဘၣ်, ဒီးဟဲက့ၤအိၣ်ကဒုဒီးပဝဲပခိၣ်ပဃၢၤ ဆၢဂ့ၤအီၤလီၤ. ပတံၤသကိးသရၣ်သမါတဘျုးဂၤ ပက့ၤထံၣ်ဘၣ်အီၤ ခီဖျိလၢတၢ်ဒုးတၢ်ယၤ ဒီးအဝဲသ့ၣ်ဘၣ်ဟဲအိၣ်ကဒု အဃိဘါထုကဖၣ်လၢအဝဲသ့ၣ်တဖၣ် နကဆိၣ်ဂ့ၤအီၤ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါခီဖျိသးလၢ ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့, အဃိဒီးပတံၤသကိးသရၣ်စိပှဲၤလၢတနံၤအံၤတၢ်ဂ့ၢ်ခီအံၤနီၣ်လီၤ. ဆၢဂ့ၤလၢကမ့ၢ် doctor ဒ်အဝဲဒၣ်လဲၤမၤလိတၢ်တဂၤအသိး အခဲအံၤမံလံ ဟ့ၣ်တၢ်သိၣ်လိဝံၤလံ, ဒီးတၢ်သိၣ်လိလၢအဝဲဟ့ၣ်ပှၤစ့ၢ်ကီးတနံၤအံၤကဲထီၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လၢတနံၤအံၤတမ့ၢ်ထဲဒုၣ်တၢ်အီၣ်တဂ့ၤ တၢ်လၢပဘၣ်ဒုးအီၤ လၢမ့ၢ်ဝဲဒၣ်တၢ်လၢတဂ့ၤတဝါမၤလဲၢ်တၢ်ဆၢကတီၢ်ဒုး တနံၤအံၤတၢ်လၢကကဲထီၣ်တၢ်တဂ့ၤတဝါလၢမဲာ်ချံတၢ်ဒုး ပဘၣ်ဒုးတမ့ၢ်ထဲတၢ်ဒုၣ်တၢ်အီၣ်တခါလၢၤဘၣ်. တနံၤအံၤတၢ်လၢတဘၣ်ကစၢ်ယွၤသးဒုးခဲလၢာ်ခဲဆ့ဂ့ၤဝဲဒၣ်လီၤ. အဃိပသးခုလၢအဝဲဒၣ်တၢ်ဂ့ၢ်ခီအံၤနီၣ်စ့ၢ်ကီး ဆိၣ်ဂ့ၤအီၤ အဝဲလဲၤအိၣ်လၢထံဂၤကီၢ်ဂၤစ့ၢ်ကီး ကစၢ်ဧၢ ဘၣ်မၤစၢၤခရံာ်တၢ်အိၣ်ဖှိၣ်သ့ၣ်တဖၣ် ပှၤနီၢ်သိလ့ၣ်လၢအနီၢ်ကစၢ်တကးဒံးဘၣ် ဟံၣ်လါလဲစ့ၢ်ကီး ဘၣ်မၤစၢၤဒီးပသ့ၣ်ညါလၢအဝဲသ့ၣ် ဘၣ်ထီၣ်ကၠိစဲးကဲးတဘ့ၣ်တဘ့ၣ်ပှ့ၤဖးဒိၣ် မ့တမ့ၢ်ကစၢ်ကတဲာ်ကတီၤဒ်ကစၢ်ဧၢ တမ့ၢ်တၢ်အညီဘၣ်. ဆိၣ်ဂ့ၤဘၣ် ပထံၣ်သကိး Doctor ဆိပှဲၤ ဒီးကမ့ၢ်ပှၤလၢအဘၣ်ဆိၣ်လၢနၤစ့ၢ်ကီးန့ၣ်တက့ၢ်. တကးဒံးဘၣ်ပအိၣ်စ့ၢ်ကီးဒီး ပပိာ်မုၣ်ကရၢခိၣ်နၢ်သ့ၣ်တဖၣ် တၢ်တီကရၢမဲ ပကွၢ်ပျီမး အိၣ်ဒီးတၢ်သးဝံၣ်မီထိ အိၣ်ဒီးတၢ်ကျဲးစၢးသကိးဒီးပသးခု တၢ်ဒုၣ်တၢ်အီၣ်မ့ၢ်မူထီၣ်ဒံး ကစၢ်ယွၤတၢ်မၤကမူထီၣ်လီၤ. ကစၢ်ယွၤတၢ်မၤမ့ၢ်မူထီၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်ကမူထီၣ်လီၤ. တၢ်ဆိၣ်ဂ့ၤမ့ၢ်မူထီၣ်ဒီး ပကဘၣ်ဆိၣ်ဂ့ၤလီၤ. ပမ့ၢ်ဘၣ်ဆိၣ်ဂ့ၤဒီး ပမ့ၢ်ပှၤသ့ၣ်တဖၣ်လၢအိၣ်ဖဲလဲၣ်ဖဲလဲၣ်, မ့ၢ်ပှၤသ့ၣ်တဖၣ်လၢမဲာ်သၣ်အိၣ်လၢကစၢ်ယွၤအမဲာ်ညါလီၤ. အဃိကစၢ်ဧၢ တၢ်ဘျုးဒိၣ်မးလၢနကဆိၣ်ဂ့ၤဘၣ် တမ့ၢ်ထဲမိၢ်ပၢ်သ့ၣ်တဖၣ်လၢတဆှီ ပထံၣ်ဘၣ်လၢမၤလဲၤကိၣ်တံၤပီၤကစၢ်သးဒုးသ့ၣ်နီၣ်ထီၣ်က့ၤပှၤ လၢတနံၤအံၤကစၢ်ယွၤမၤလိာ်ပှၤ ပဘၣ်အဲၣ်ကစၢ်ယွၤ ဘၣ်ဆၣ်ပဟံၣ်ဖိဃီဖိန့ၣ် တဘၣ်အဲၣ်တတဲဘၣ်. ပဘၣ်အဲၣ်စ့ၢ်ကီးပဟံၣ်ဖိဃီဖိ, ပဘၣ်အဲၣ်ကစၢ်ယွၤအါန့ၢ်ပဟံၣ်ဖိဃီဖိ, ဒီးတကးဒံးဘၣ်ပအိၣ်စ့ၢ်ကီးတၢ်မၤလိကစၢ်ဧၢ တနံၤအံၤတၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ဖျါလၢကစၢ်ယွၤတကတိၤတၢ် တဘျီဘျီပဝဲသ့ၣ်တဖၣ်ပပျၢၤဘၣ်ဒ်န့ၣ်အဆၢကတီၢ်န့ၣ် ပမၤလိန့ၢ်တၢ်လၢကစၢ်ယွၤကတဲာ်ကတီၤန့ၢ်ပှၤ ပှၤနစၤရ့းဖိယ့ၣ်ၡူးခရံာ်ဝံၤလံ လၢအဝဲဒၣ်ဟဲလီၤဒီးပှ့ၤက့ၤပှၤ ဒီးတၢ်ကလုၢ်လၢတဆီတလဲဘၣ်အံၤအဃိဒီး ပဝဲသ့ၣ်တဖၣ်တၢ်ကအိၣ်မုာ်သးဒ်လဲၣ် တၢ်တဆီတလဲလၢအမ့ၢ်ခရံာ်တၢ်အၢၣ်လီၤအီလီၤအိၣ်တုၤလၢဟီၣ်ခိၣ်ကတၢၢ်လီၤ. အဃိပဂဲၤဆၢထၢၣ်လၢအကလုၢ်ကထါ ဒီးတကးဒံးဘၣ် တနံၤအံၤပအိၣ်ဒီးတၢ်ဆၢဂ့ၤဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤတကးဒံးဘၣ် တံၤစတဲတူပၢ် စံးဘျုးက့ၤယွၤဒိၣ်မး လၢအဒဲၣ်မုၣ်ဖိ အဝဲဒၣ်ဆံးစၢ်ဂ့ၤဂ့ၤဘၣ်ဘၣ်လံ အမါစ့ၢ်ကီးက့ၤလီၤဘၣ်လၢတၢ်ဆါဟံၣ်လံ နံၤဖိမုၣ်နဲနဲၣ်ဖိ ကွဲးကါသးဝဲဟဲက့ၤလီၤတုၤလၢတၢ်ဆါဟံၣ် ပစံးဘျုးကစၢ်ဒိၣ်မး ဒီးတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ထံဒုးကိၣ်ယၤလၢကခ့ၣ်ကီၢ် ပအိၣ်စ့ၢ်ကီးဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ လီၤဆီဒၣ်တၢ်လၢပျၢ်စခါတပၤစ့ၢ်ကီး ပသ့ၣ်ညါကဘီလဲၤခးတၢ်ကိးမုၢ်ဒီးနၤလၢဘါထုကဖၣ်လီၤ. ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကီၢ်မိၢ်ပှၢ် လၢမ့ၢ်ဝဲဒၣ်ပကီၢ်ကီၢ်စီထံ လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဒီးပသ့ၣ်ညါတၢ်လဲၤတၢ်က့ၤသ့ၣ်တဖၣ်ကိး ဒ်န့ၣ်အသိးကီၢ်ကယၤ ဘါထုကဖၣ်ကီၢ်ဖးပိ ကီၢ်ပယီၤထးခီ ကီၢ်ချၢလူၢ်ထူ ဒ်န့ၣ်အသိးလၢကီၢ်ပယီၤလၢ်ခီတဖၣ်စ့ၢ်ကီး တၢ်ဒုးတၢ်ယၤအိၣ်ဒံးဒၣ်အဖၢလီၤ. ဘါထုကဖၣ်မၤဂၤမၤတသ့မၤသ့လၢပဝဲ ဆီၣ်လီၤပသးလၢကစၢ်အမဲာ်ညါ ဒီးဆိၣ်ဂ့ၤပှၤကလုာ် လၢပမ့ၢ်ကစၢ်ဖိမုၣ်ခွါသ့ၣ်မ့ၢ်ပှၤလၢအပာ်ဒိၣ်နၤလၢတၢ်ခဲလၢာ် ဒီးပဝဲလၢဟဲဒုးသကိးတၢ်အီၣ်ပူၤဒီး ပတံၤတၢ်ပကွၢ်တညါဖျါလၢအိၣ်တစူၢ်ကဲၣ်ဆိးအကပၢၤထီၣ် ဘါထုကဖၣ်ကစၢ်ကမၤဘျါက့ၤဒီးကိးဆူၣ်ချ့ဒီးက့ၤညါစၢ် သးဖှံလီၤ အိၣ်ဒီးနလိၤသုကၠီက့ ကစၢ်ကမၤဘျါက့ၤ တကးဒံးဘၣ် ကစၢ်သးဝံၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖိလံၤသ့ၣ်တဖၣ်အကျါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကအိၣ် လၢပသိးပကျါန့ၣ် ကစၢ်ယွၤလၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးအါတက့ၢ်ဒ်ပအိၣ်ဒီးကၠိဖိသ့ၣ်တဖၣ် လၢအဝဲသ့ၣ်တဖၣ် ဒုးတၢ်အီၣ် ဒီးမ့ၢ်ပှၤသ့ၣ်တဖၣ်လၢဟဲပာ်စီဆှံဝဲဒၣ် တၢ်မၤလိဘၣ်ဒီးအဆိကတၢၢ်လၢကစၢ်အသိးန့ၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ဒီးဘၣ်ဘျုးဘၣ်ဆိၣ်လၢနၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤအသးလီၤ. ကစၢ်ဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢ ဒိၣ်တၢ်ဂီၤဖီၣ်စဲးဖီကဟၣ်ရၤလီၤကစၢ်ကလုၢ်ကထါ, ဒီးပအိၣ်ဒီးယွၤအပှၤမုၣ်သ့ၣ်တဖၣ်လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, လၢတနံၤအံၤတၢ်မၤသကိးတၢ် ဒီးတကးဒံးဘၣ်ပအိၣ်ဒံးဒီး တၢ်ဆၢကတီၢ်ဖးဒိၣ်တကတီၢ် လၢပအိၣ်စ့ၢ်ကီးဒီးဟံၣ်ပူၤဃီထၢဖးဒိၣ်တဒူၣ်လၢမ့ၢ်တၢ်ပာ်စီဆှံသးတၢ်ဘူၣ်တၢ်ဘါလီၤ. ဘါထုကဖၣ် နကဆိၣ်ဂ့ၤဘၣ် တံၤသးဒီးဟံၣ်ဖိဃီဖိ, တံၤသးကျၢၤဒီးဟံၣ်ဖိဃီဖိ, ဒီးတံၤစတြီမဲဒီးဒူၣ်ဖိထၢဖိ, မၤဖီၣ်စုသးဒီးဒူၣ်ဖိထၢဖိ, တကးဒီးဖံမုၢ်ကၠိဒီးဒူၣ်ဖိထၢဖိ, တကးဒီးဒူၣ်ဖိထၢဖိလၢပတသ့ၣ်ညါအိၣ်တဘျုးဒူၣ်ဒံး, လၢတၢ်မၤသကိးတၢ် နကဆိၣ်ဂ့ၤအဝဲသ့ၣ်တဖၣ် အံးထွဲကွၢ်ထွဲပၢဆှၢန့ၣ်တက့ၢ်. ကစၢ်သးဘိ ဆိၣ်ဂ့ၤမၤစၢၤတနွံညါအံၤ ပအိၣ်ဒီးဖိသၣ်မုၢ်နံၤလီၤ. ပအိၣ်ဒီးမံၤနံၤခဲၣ်ထါတၢ် လၢဖိဆံးသ့ၣ်တဖၣ် ကဟ့ၣ်ထီၣ်ဝဲလီၤ. ဒီးတနံၤညါပအိၣ်စ့ၢ်ကီးမိၢ်တၢ်မုာ်ဖဲပလဲ ကမ့ၢ်စ့ၢ်တနၤအံၤကဟဲဟးထီၣ်လီၤ. ကစၢ်သးဆှၢအီၤ ဒီးတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ ဖိသၣ်သ့ၣ်တဖၣ် တၢ်မၤလၤကပီၤကစၢ်ယွၤမ့ၢ်ဆှၢအီၤ, ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢဖိဆံးသ့ၣ်တဖၣ်အံၤ အတၢ်အိၣ်ဆူၣ်အိၣ်ချ့ ဘါထုကဖၣ်လီၤ. ပထံၣ်ဘၣ်လၢထံကီၢ်တဘျုးဘ့ၣ် ဘၣ်ကွၢ်ဆၢၣ်မဲာ်ဒီး COVID ဘၣ်ဆၣ်ဖိဆံးလၢအိၣ်လၢလွံၢ်နံၣ်ဆူဖျၢၣ်သ့ၣ်တဖၣ်အဂီၢ်လီၤ. ဘါထုကဖၣ်လၢကစၢ်ကဆိၣ်ဂ့ၤဝဲသ့ၣ် ဒီးဒီဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးမၤအဲၣ်စတၢ်စ့ အဖိခွါဖိ အဖိမုၣ်ဖိလၢဘၣ်ကတီၤဝဲဒၣ် ဒီပုၢ်ဝဲၢ်အီၣ်ကီၢ် ပထံၣ်ဘၣ်လၢဒုၣ်သကိးတၢ်အီၣ်ဒီးပှၤလၢအဝဲဖိခွါ Jordan မ့ၢ်စ့ၢ်ကီးပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတမံၤဃီလီၤ. ဆိၣ်ဂ့ၤအဝဲသ့ၣ်တဖၣ် ဖိဆံးသ့ၣ်တဖၣ်ကိးဆူၣ်ချ့ ဘါထုကဖၣ် လီၤဆီဖိဆံးတနီၤလၢဘၣ်အိၣ်ကသံၣ်ကသီ ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးအံးထွဲကွၢ်ထွဲပၢဆှၢဝဲသ့ၣ်တဖၣ် ပအိၣ်စ့ၢ်ကီးဖိခွါ Bradley လၢအဟးတသ့ဒံးဘၣ် နကဆိၣ်ဂ့ၤအီၤ အိၣ် 13 နံၣ်လံ ဖိခွါဖိမုၣ်ဒလံနၤဖိ ဒ်န့ၣ်အသိးဖိမုၣ် Sophia လၢဘၣ်တြီသွံၣ် ဒ်န့ၣ်အသိးဖိခွါ Starshine ဘၣ်တြီသွံၣ်တလါတဘျီလီၤ ဘၣ်ဆၣ် ဒီးပှၤခွါကိး သးခုၣ်သ့ၣ်တဖၣ်လၢဘၣ်တြီသွံၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ တၢ်ဘျုးဒိၣ်မးလီၤ. ပဝဲသ့ၣ်တဖၣ် ပအိၣ်လၢကစၢ်အမဲာ်ညါ လၢတၢ်အိၣ်လၢကစၢ်ခီၣ်ထံးဒ်နီၢ်မၤရံအသိးန့ၣ် ဒီပုၢ်ဝဲၢ်သ့ၣ်တဖၣ်တနီၤလၢကျဲးစၢးတၢ် လၢနီၢ်မၤသးတၢ်ဖံးတၢ်မၤသ့ၣ်တဖၣ် ဒ်မ့ၢ်တၢ်အိၣ်ဒီးလူၢ်သီဖီဒ့ မိၢ်သ့ၣ်တဖၣ် ပအိၣ်ဒီးခိၣ်နၢ် အိမ်ရှင်မသ့ၣ်တဖၣ် ဒီးပဖိတနီၤလၢအဝဲသ့ၣ်တဖၣ် ကတဲာ်ကတီၤသုးကျဲၤတၢ်ဖီတၢ်, ဒီးကတၢၢ်ပစၢ်ဆၢဘၣ်လီၤဆီ လၢအမ့ၢ်မၤတဲာ်ချဲး, အဝဲစုခူၣ်ဘၣ်အီၤယံာ်လံ, သုးက့တၢ်ကီတၢ်ခဲ ဒီးကစၢ်ကမၤဘျါက့ၤ အဝဲဒၣ်ဖီတ့ၢ်တၢ် လၢပဒီပုၢ်ဝဲၢ်လၢအအိၣ်ကဒုသ့ၣ်တဖၣ်အဂီၢ်အဃိ ကစၢ်နကဆိၣ်ဂ့ၤဝဲသ့ၣ်ကိးနီၢ်ဒဲးဘၣ်ဆိၣ်လၢနၤ, ဒီးဒီပုၢ်ဝဲၢ်သ့ၣ်တဖၣ်အိၣ်တ့ၢ်လၢကၠိကရၢၢ်တနီၤ, ကစၢ်ဧၢ ဆိၣ်ဂ့ၤဖံဘဲကိၣ်စူၣ်ချ့ဘၣ်ဆိၣ်လၢနၤ, ဒီးဖိလံၤသ့ၣ်တဖၣ်လၢတၢ်ထီၣ်ကၠိတနီၤ, တနီၤကစၢ်သးလၢဖိဆံးသ့ၣ်တဖၣ် အံးထွဲကွၢ်ထွဲပၢဆှၢဝဲသ့ၣ်တဖၣ် ဒီးတနီၤ ဟံၣ်ခိၣ်ဟံၣ်နၢ်သ့ၣ်တဖၣ် လဲၤဖံးလဲၤမၤလၢတၢ်လီၢ်ယံၤ ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်တၢ်သးကညီၤဆူနၤ, ဒီးဘါထုကဖၣ်တနံၤညါအံၤ, ပအိၣ်ဒီးဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤညါအံၤ ပာ်ဖှိၣ်ထီၣ်သး လၢတၢ်လီၢ်တတီၤအံၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ ပဆၢဂ့ၤဆၢဝါလိာ်ပသးလီၤ. ကစၢ်ဧၢ, နကတူၢ်လိာ်ပတၢ်ဃ့ၢ်လီၤပသးလၢကစၢ်မဲာ်ညါ, ဒီးပတၢ်ထိၣ်ကစှၤလီၤပသးလၢကစၢ်မဲာ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်အသိး, ဒီးတၢ်လၢအလိၣ်ဒီးပဝဲသ့ၣ်တဖၣ် ဒီးကစၢ်ဖိမုၣ်ခွါအါန့ၢ်ဒံးတၢ်လၢပဃ့, နမ့ၢ်ကစၢ်တဂၤလၢကတဲာ်ကတီၤပာ်လၢ ပအိၣ်လၢမိၢ်ဒၢလီၢ်ပူၤလံၤလံၤအဃိတၢ်ဘျုးလီၤ. တၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ် ထူၣ်က့ၤန့ၢ်ပှၤဒီးဆိၣ်ဂ့ၤမၤပှဲၤက့ၤ တၢ်ဃ့သကွံာ်ညါတမ့ၢ်လၢပတၢ်ဂ့ၤတၢ်ဝါနီတမံၤနီတခါဘၣ်. ခီဖျိလၢပကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိထဲတၢ်လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးဒိၣ်ပၢဒိၣ်စိအးလီၤတၢ်ခဲလၢာ်လၢယွၤအလၤကပီၤ, ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပလဲၤဆူတၢ်ဆၢကတီၢ်လၢအမ့ၢ်ဝဲဒၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤ, တလါညါအံၤန့ၣ်မ့ၢ်ဝဲဒၣ်လါ June, လါ June ဒီးဖီဖိလၢလါ June အံၤန့ၣ် ကမ့ၢ်ဝဲဒၣ်ဖီတၢ်ဆှုၣ်, အဃိသတးဒီးကမ့ၢ်ဝဲဒၣ် June Rose, ပှၤအိၣ်ဖျဲၣ်လၢလါ June သ့ၣ်တဖၣ် ဝံသးစူၤ ကွဲမုာ်ဘၣ် ဒီးကဟဲထီၣ်ဘၣ်လၢတၢ်အစိမိခိၣ်အံၤတစိၢ်ဖိ လၢပကဒွဲၣ်ထီၣ်ပနၢတၢၢ် ဒီးပကအူပံၤ ဒီးပကကူးလီၤသကိး, ဒီးပဝဲလၢအတမ့ၢ်ပှၤလၢအိၣ်ဖျဲၣ်လၢလါ June သ့ၣ်တဖၣ်, ဒီးလါ 11 လါ, လါအဂၤ 11 လါသ့ၣ်တဖၣ်ဒီး ပကဆၢဂ့ၤဆၢဝါ, ပကဒဲဆူဆၢဂ့ၤဆၢဝါသကိး, ဒီးလၢ Happy Birthday တၢ်သးဝံၣ်န့ၣ်လီၤ. ကဲ ပညါညါ, ပညါလၢမ့ၢ်ဝဲဒၣ် မၤလးအမိၢ်, သရၣ်မုၣ်မၤလးအမိၢ် တနံၤညါအံၤလီၤ. ပညါချုးန့ၢ်နံၣ်အိၣ်ဖျဲၣ်ဆၢက့ၤ အညါ 51 ဝီ, နနဲၣ်ဖိ, နနဲၣ်ဖိအပှဲၤသီလဲၣ်, 26 သီ, ပူၤဒ့မုၣ်ဖီနဲၣ်ဖျါစ့ၢ် အဝဲဒၣ် မၤတနံၤန့ၣ် စံၣ်လီၤဘၣ်တၢ်ဆါဟံၣ်လၢအပူၤကွံာ်တဟါန့ၣ် ဘၣ်ထီၣ်တၢ်ဆါဟံၣ် ဘၣ်ကွဲးကါအသး ဘါထုကဖၣ်ဆၢဂ့ၤဆၢဝါ ကစၢ်အဘျုးအဖှိၣ်လီၤ. အကစံၣ်လီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပူၤဒ့မုၣ်တၢ်အဲၣ်သီ မ့ၢ်ပှၤတဂၤလၢဟ့ၣ်လီၤအသး မၤသကိးတၢ်ဒီးပှၤ လၢတၢ်ဒိ camera ပအိၣ်ဒီးပူၤဒ့မုၣ်မးမးထါ ပူၤသရၣ်ကျိၤ ဆၣ်ကျိၤ မ့ၢ်ဝဲဒၣ် ယတံၤသကိးသရၣ် ယသူငယ်ချင်း ယပူၤသရၣ် လၢယၤ ကဲ ကဒွဲၣ်ထီၣ်ပနဲတၢၢ် မ့ၢ်ဝံၤဒီး အူပံၤဒီးကူးလီၤ နံၣ်အိၣ်ဖျဲၣ်ဆၢက့ၤအကိၣ် birthday cake ပှၤလၢဘူၣ်သကိးဘါသကိးယွၤလၢကလံၤကျါ လၢဆဲးကျိးန့ၢ်ထီၣ်သ့ၣ်တဖၣ်စ့ၢ်ကီး လါ June မ့ၢ်ပၢ် လၢတၢ်သးတဖျၢၣ်ဃီ ပာ်ဖှိၣ်ထီၣ်ပသး ဒီးပဆၢဂ့ၤဆၢဝါဘၣ်သုဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ.